ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢတၢ်ဂ့ၢ်နီၢ်ကီၢ်တဖျၢၣ်နၤနီၤ. ယယုၢ်ထီၣ်ခိၣ်တီလၢ တၢ်ဂ့ၢ်နီၢ်ကီၢ်နီၢ်ဖီလ့ၣ်နၤနီၤ. တၢ်လၢနီၢ်ဖီလ့ၣ်အဂ့ၢ်အကျိၤဒ်မ့ၢ်ကမၤသးဒ်လဲၣ်. အဃိန့ၣ် တၢ်တဲတဖျၢၣ်န့ၣ် ဟဲဝဲဒၣ်လၢဖုတဂၤအအိၣ်နၤနီၤ. တၢ်မ့ၢ်ဖုတဂၤဒီး တမ့ၢ်လၢအကစၢ်ဂ့ၢ်ကစၢ်ကျိၤဘၣ်, ဘၣ်ဆၣ်သနာ်က့ဒီး လဲၤခီဖျိဘၣ်ဝဲဒၣ် ဒီးတၢ်ကဲထီၣ်သးဖဲအဒူအတဝီအဃိဒီး တဲပၠးပှၤလီၤ. ခါခါန့ၣ် ဖုတဂၤဒီးအသးနံၣ်န့ၣ် အိၣ်ဒၣ် 60 ဘျဲၣ်ဘျဲၣ် ဘူးထီၣ်လၢ 70 လံနၤနီၤ. အဃိန့ၣ် လၢအဒူအတဝီန့ၣ် မ့ၢ်တၢ်မၤသးဒ်လဲၣ်. တၢ်မ့ၢ်ပတဲလၢတၢ်ဂ့ၢ်နီၢ်ကီၢ်, တၢ်မ့ၢ်လၢဒံၣ်ဖိဖိလံၤတနီၤဒီး မ့ၢ်နၤတနၤ မ့ၢ်တနၤတဘၣ်နီတမံၤဘၣ်. တၢ်ဂ့ၢ်တၢ်ကျိၤနီၢ်ကစၢ်ဂ့ၤ, ဖုတဂၤဒီးပှၤအတကိးပၠးဝဲကစၢ်မံၤယဲၢ်ဘၣ်, ဒူတဝီကီၢ်ရ့ၣ်အသုးက့ဧါ, တကိးပၠးဝဲတၢ်နီတမံၤဘၣ်. အဃိန့ၣ်ဒီး အဲၣ်ဒိးတဲပၠးဘၣ်ဃးဒီးတၢ်ဒိတၢ်တဲာ်တကလုာ်လီၤ. မ့ၢ်တဲဒ်လီၤပျံၤဒုးဘၣ်ဒီး ကလီၤပျံၤယဲၢ်လၢတစဲးဖိတမှဲးဖိ, မ့ၢ်ဘၣ်ဃးလၢလီၤသးကညီၤဒုး လီၤသးကညီၤယဲၢ်နၤနီၤ, ပှၤတဂၤအဂ့ၢ်အကျိၤန့ၣ်. အဃိန့ၣ်ဒီး တကျၢၤလၢပလဲၤလၢတၢ်တဲဘၣ်ဒီး တမ့ၢ်လၢတဲယံာ်တဲထီတၢ်တမ့ၢ်ဘၣ် ဒီပုၢ်ဒီဝဲၢ်သ့ၣ်. အဃိန့ၣ် မ့ၢ်လၢသုတၢ်အိၣ်မူအပူၤန့ၣ် မ့ၢ်သုလဲၤခီဖျိဒီးတၢ်ကီတၢ်ခဲ, ဘၣ်မနုၤအဃိလဲၣ် ပှၤကညီအါဂၤဒီး လဲၤခီဖျိဘၣ်တၢ်အါမံၤ, ပိာ်မုၣ်ဂ့ၤ, ပိာ်ခွါဂ့ၤ, ညၣ်ဘီၣ်ဂ့ၤ, ညၣ်ပှၢ်ဂ့ၤ, ကဲဒိၣ်ဂ့ၤ, ကဲဖှီၣ်ဂ့ၤသ့ၣ်မတၤန့ၣ် တဂၤလၢတၢ်တူၢ်ဘၣ်လၢသနၢၣ်သနၢၣ်န့ၣ် အိၣ်ဒၣ်ဝဲလီၤ. တနီၤနီၤန့ၣ် ဘၣ်လဲၤခီဖျိအတၢ်ကီတၢ်ခဲ အကလုာ်ကလုာ်အဃိဒီး လၢတၢ်အဲၣ်တီဂ့ၢ်ကျိၤဒီးအိၣ်က့ၤ, ဒီးမိၢ်ဝၤတၢ်ဂ့ၢ်တၢ်ကျိၤဒီးအိၣ်က့ၤ, လီၤတိၢ်လီၤကးလၢဟံၣ်ဖိဃီဖိဒီးအိၣ်က့ၤ, တနီၤနီၤလၢတူၢ်ဘၣ်တၢ်အါတလၢ ပာ်သူၣ်ပာ်သးတသ့လၢၤဘၣ်, တူၢ်က့ၤတသ့တဘၣ်လၢၤဘၣ်အဃိဒီး တနီၤနီၤန့ၣ် မၤသံလီၤက့ၤသးအကစၢ်အိၣ်ထီၣ်က့ၤ. အဃိန့ၣ်ဒီး တၢ်တဲတဖျၢၣ်န့ၣ် ပတမၤယံာ်မၤနီၢ်ပသးလၢၤဘၣ်. ပှၤကညီလၢမ့ၢ်စဲးဝဲဒၣ်ဒီး လဲၣ်ဝဲဒၣ်တဂၤတဖျၢၣ်တဂၤတဖျၢၣ်နၤနီၤ. အဃိဒီးပကလဲၤလၢတၢ်တဲန့ၣ်လီၤ. အဃိန့ၣ် ပမ့ၢ်ဘၣ်က့ၤတဲတၢ်လၢ ပူၤကွံာ်အနံၣ်ဝဲဒၣ် အနံၣ် 60 ဘျဲၣ်ဘျဲၣ်န့ၣ် တၢ်တဲဒၣ် သဝီအိၣ်ဝဲဒၣ်တဖျၢၣ်နၤ, သဝီတဖျၢၣ်န့ၣ် တၢ်တဲဒၣ်ဖဲတၢ်ခၢၣ်သးန့ၣ် အိၣ်ဝဲဒၣ်ထံဖိကျိတဘိ, ထံဖိကျိဒီးတမ့ၢ်လၢဖိပလံက့ယံၤဘၣ်, ထံကျိန့ၣ်ဒ်ဖးယီၤဒ်ဖးယီၤညါက့ၤ. အဃိန့ၣ်ဒီးတၢ်တဲဝဲဒၣ် မ့ၢ်ဘၣ်ဃးလၢ ဖုတဂၤအံၤန့ၣ် ခဲန့ၣ်တၢ်တဲအိၣ်ဒၣ်ဒီးအမိၢ်ခံဂၤလီၤ. တၢ်မၤဒီးအပၢ်လဲၤဖျဲးလဲၤဖျီၣ်မ့ၢ်အပုၢ်ဝဲၢ်အိၣ်ဒ်တတဲဘၣ်, တဲလၢဟံၣ်တဖျၢၣ်န့ၣ် အိၣ်ဒၣ်ဒီးအမိၢ်ခံဂၤလီၤနီၤ. ဖုတဂၤန့ၣ် တၢ်တဲဒၣ်ဖဲန့ၣ်အခါန့ၣ် အသးနံၣ်န့ၣ် ကအိၣ်ဒၣ် 8 နံၣ် 9 နံၣ် အနံၣ် 10 ဖဲန့ၣ်လီၤနီၤ တၢ်တဲဝဲဒၣ်. တၢ်မၤဟီဒုဒီး ဝဲပကကိးက့ၤလၢဖုဖုလီၤနီၤ တၢ်တဂၤအံၤနီၤနီၤ ခဲန့ၣ်အခါညၣ်ဘီ ထီၣ်ကၠိထီၣ်ကီၢ်အီၤဒု တဲယၤတဘၣ်ဘၣ်နၤ. အဃိန့ၣ် ဖဲသဝီတဖျၢၣ်န့ၣ်အပူၤန့ၣ် အိၣ်ဒီးထံကျိတဘိန့ၣ်အီၤဒုန့ၣ် မ့ၢ်ဘၣ်ဃးလၢဖုဖုတဂၤန့ၣ် အဟံၣ်န့ၣ် အအိၣ်ဒီးအမိၢ်ခံဂၤန့ၣ်အီၤဒုန့ၣ် အဟံၣ်န့ၣ်ဒု ဟ့ၣ်ဒုဟ့ၣ်သ့ၣ်ပာ်အခီၣ်ဖးထီညါ. တၢ်မၤန့ၣ် ဟ့ၣ်ဖးလၢ်န့ၣ် အိၣ်ဒီးထံတကုာ် ဒီးလၢခိတကုာ် မ့ၢ်သု ဆိကမိၣ်ဒီးမ့ၢ်သုတယာ်ကဘၣ်ယၤဒု တယာ်တဘၣ်ဘၣ်. အပိစၢ်ဒီးကဟဲဒ်သိးဝဲဒၣ်သီခါသ့ၣ်န့ၣ် သုထံၣ်မးယၤလၢဖံယၤသ့ၣ်ပူၤန့ၣ် အပိစၢ်န့ၣ် ဟဲယဲန့ၣ်မး. အဃိန့ၣ်န့ၣ် လၢအဟံၣ်လီၢ်ခံလီၤဃီတဘိန့ၣ် လီၤဝဲလၢထံကျိတဘိန့ၣ်အနံၤထံးန့ၣ်, လီၤဖဲထံကျိတဘိန့ၣ်အနံၤထံးန့ၣ် အဝဲတ့ထီၣ်ဒီးတၢ်ဆ့ၣ်နီၤလီၢ်အမနၤလီၢ်ဖဲန့ၣ်မး. တဘျီတခီၣ်ဒီးပှၤဒူဖိတဝီဖိဖဲန့ၣ် တၢ်တဲဝဲဒၣ် အါတက့ၢ်လၢဟးထီၣ်ဟးလီၤန့ၣ် အဝဲသ့ၣ်သ့ၣ်န့ၣ် သူဝဲဒၣ်လၢချံလီၤ. အဃိန့ၣ် အိၣ်ဒၣ်ဒီဖိမိၢ်ခံဂၤန့ၣ် မ့မ့ၢ်ဒ်သိးလၢ အဟံၣ်ခိၣ်ဟံၣ်ဃၢၤထံကျိကၢၢ်နံၤနာ်က့သ့ၣ် ပှၤတၢ်တဲဝဲဒၣ် တၢ်လီၤကုလီၤကညီၤဂ့ၤမး ခဲန့ၣ်တၢ်လဲၤထီၣ်လဲၤထီထီၣ်ဘၣ်. ဘၣ်ဃးလၢကါသ့ၣ် စကဲးသ့ၣ် ဘၣ်ဃးလၢစဲးဘ့သ့ၣ်မးဒီးတအိၣ်ဘၣ်နၤ. ဘၣ်မနုၤဃိလဲၣ် လၢတီတကပၤမး မ့ၢ်အိၣ်ဒ်သိးလၢဝ့ၢ်ပူၤဒုမးဒီးကအိၣ်ဒီး တၢ်မၤမ့ၢ်တဲဒ်အဒူတဝီန့ၣ် အတၢ်တအိၣ်ဘၣ် တဲဝဲဒၣ်. မုၢ်မ့ၢ်ဟါလီၤ မုၢ်မ့ၢ်ဟါလီၤန့ၣ် ဖုဖုန့ၣ် တၢ်တဲဝဲဒၣ် ကဘၣ်ဖဲ 6 နၣ်ရံၣ်ဘျဲၣ်ဆူအဖီခိၣ်လီၤန့ၣ် စံၣ်လီၤကီၢ်လၢ်ဒ့မးတဘူၣ်လၢၤဘၣ်. ခဲန့ၣ်အခါ တမ့ၢ်လၢတၢ်လီၤတၢ်ဘၣ် တၢ်မၤပျံၤမၤဖုးတၢ်တၢ်နီတမံၤဘၣ်. တၢ်မၤဟံၣ်ခိၣ်န့ၣ်အီၤဒ်န့ၣ် ဟံၣ်ခိၣ်ဟံၣ်ဃၢၤန့ၣ် အိၣ်ဝဲဒၣ်ဒ်သိးသ့ၣ်ဖးဒိၣ် အိၣ်ဒၣ်ဒီးတၢ်ထူၣ်အမ့ၢ်ဃိးထူၣ်ဧါ တကးန့ၣ်ဒီးလိၣ်ထူၣ်သ့ၣ်မတၤန့ၣ် အိၣ်ဒီးက့ၤ. အဃိန့ၣ် ဒ်သိးလၢကီၢ်ပယီၤဒီးတၢ်ခဲအါဒီးန့ၣ် ပှၤဟံၣ်တဖျၢၣ်ဖျၢၣ်ဒီးဖးယံာ်ဖီယံာ်န့ၣ် လီၤကုလီၤကညီၤတၢ်ပျံၤတၢ်ဖုး အဝဲသ့ၣ်ပျံၤတၢ်ညီဒီးက့ၤနၤ ဖုဖုန့ၣ် ဖဲနီၢ်ဆံးခါန့ၣ် အဃိန့ၣ်ဒီး အိၣ်ဝဲဒၣ်ဒီးအမိၢ်ဖဲန့ၣ် အဃိန့ၣ် ဖဲသဝီတဖျၢၣ်န့ၣ်အပူၤန့ၣ် လၢသဝီခံလီၤတကပၤန့ၣ်ဒီး အိၣ်ဒၣ်ဒီးမုၢ်ဂၤတဂၤက့ၤ တၢ်မၤလိၤလၢမုၢ်ဂၤလီၤမး မ့မ့ၢ်လၢအဝဲဒၣ်ဖုဖုအနီၢ်ဆံးခါအသးနံၣ်အဆၢကတီၢ်ဖဲန့ၣ် တၢ်မၤမ့ၢ်ဒ်သိးလၢခါခါဒီး တလိၤလၢမုၢ်ဂၤဘၣ်မး တၢ်မၤဒုးလိၤဒုးလိၤတကၠိၣ်. အဃိန့ၣ်ဒီး တၢ်ပိာ်မုၣ်ဂၤန့ၣ် ပှၤကိးဝဲဒၣ်အမံၤလၢ နီၢ်ဖီလ့ၣ်, နီၢ်ဖီလ့ၣ်န့ၣ် ဖဲန့ၣ်အခါန့ၣ် အသးနံၣ်ကအိၣ်ဝဲဒၣ် နံၣ် 20 ဘျဲၣ်ဘျဲၣ် ဘူးထီၣ် 30 ဖဲန့ၣ်လီၤ. တၢ်လၢနီၢ်ဖီလ့ၣ်န့ၣ် တၢ်တဲဝဲအကဲဒၣ်ပှၤတဂၤလၢပှၤတဲတၢ်ဆူၣ်မး, ပှၤသူၣ်ဂ့ၤသးဝါ, ပှၤသူၣ်ဖှံသးဖှံ, ခုဖံးခုမၤဂ့ၤမး, ဘၣ်မနုၤဃိလဲၣ်အီၤန့ၣ်, မုၢ်မ့ၢ်ဝါထီၣ်, မုၢ်မ့ၢ်ဝါထီၣ်သ့ၣ်မ့ၢ်ဂ့ၤ, မုၢ်ဟါလီၤသ့ၣ်မ့ၢ်ဂ့ၤ, ကစၢ်မ့ၢ်ချုးမ့ၢ်ဒၢးန့ၣ် ဃုအိၣ်ဃာ်တၢ်ဆူၣ်မး, ဖဲထံကျိတဘိပူၤန့ၣ်ဒီး အကဲဒၣ်ပိာ်မုၣ်တဂၤဒီး မၤတၢ်ဖံးတၢ်မၤန့ၣ်မၤခဲလၢာ်လီၤ. အဝဲဟုးပှၤဒီးဟုးပှၤသ့ယံၤ, အပိာ်မုၣ်န့ၣ် တနီၤနီၤန့ၣ် ဖံးတၢ်မၤတၢ်ကၢ်ဒိၣ်န့ၣ် အပိာ်ခွါန့ၣ်အိၣ်ဒိၣ်ဒိၣ်ညါ, တဘၣ်လိၣ်ဆိကမိၣ်ဆံးရ့ၣ်တၢ်လၢပိာ်မုၣ်န့ၣ်. အဃိန့ၣ်ဒီး အဝဲဟုးပှၤနာ်က့သ့ၣ်ဂ့ၤ, မ့ၢ်န့ၢ်ဝဲဒၣ်ဒ့ၣ်ဖိညၣ်ဖိသ့ၣ်မ့ၢ်ဂ့ၤ, အဝဲလီၤစှၤသ့ၣ်မ့ၢ်ဂ့ၤ, ဒ်သိးလၢဃုအီၣ်ညၣ်တကပၤန့ၣ်မး ပှၤဖးဖျဲးညါနၤ ဘၣ်ဃးလၢမုၢ်ဂၤနီၢ်ဖီလ့ၣ်န့ၣ်, ကိးလၢမုၢ်ဂၤဝံၤလီၤနီၤ, တၢ်မၤလၢပဂီၢ်ဒီးတလိၤလၢမုၢ်ဂၤဘၣ်. လၢဖုဖုအဂီၢ်ဒီး ဖဲန့ၣ်ခါတၢ်သးနံၣ်တၢ် 8 နံၣ် 9 နံၣ် နံၣ် 10 ဒီး, နီၢ်ဆံးဒီးနီၢ်ဆံး နီၢ်ဆံးနာ်က့သ့ၣ် စုစ့ၣ်စုထွဲ တၢ်ကြၢးဒီးကြၢးဒ်သ့ၣ်ညါခဲလၢာ်ယ့လီၤ. အဃိန့ၣ်နီၢ်ဖီလ့ၣ်န့ၣ် ဒ်သိးလၢမုၢ်ဝါထီၣ်မုၢ်ဝါထီၣ်တုၤန့ၣ်, အဝဲဝါထီၣ်လၢအချံတဘ့ၣ်, လဲၤထီၣ်ဖဲသဝီပူၤန့ၣ် တၢ်ခဲန့ၣ် တၢ်သဝီခၢၣ်သးန့ၣ် အိၣ်ဝဲဒၣ်ဒီး တဲမၤထံကျိတဘိဒၣ်ဧါ. အဃိန့ၣ် အဝဲဟဲ ဟဲဟဲဘူးထီၣ်ကတုၤဒၣ်ဖဲပကတဲမၤပှၤဟံၣ်န့ၣ်, ကတုၤဖဲဖုဖုဟံၣ်န့ၣ် ဟံၣ်လီၢ်ခံန့ၣ်အိၣ်ဒီးထံဆၣ်တတီၤန့ၣ်, ပှၤကိးပသူလံ, ပှ့ၤအီၣ်ညၣ်ယၤ, ပှ့ၤအီၣ်ညၣ်ယၤ, ပှ့ၤအီၣ်ညၣ်, ပှ့ၤအီၣ်ညၣ်. ပှၤတဘျီန့ၣ် အမိၢ်ဒ်န့ၣ် လဲၤလီၤဝဲဟံၣ်လီၢ်ခံန့ၣ်, ကွၢ်လီၤဖီလီၤတၢ်တဲအီၤ ဖိဒိၣ်မုၣ်, အဝဲဒီးတၢ်တဂီၤညါနမၤဂီၤလဲၣ်နၤ မုၢ်ဂၤတဲ, မၤဂီၤမုၢ်ဂၤ, ပှၤတၢ်အံၤတမၤဘၣ်ဒီးတအီၣ်ဘၣ်က့ဘၣ်. အဃိန့ၣ်ဒီး ဘၣ်မၤဘၣ်အီၣ်ယံၤလီၤ တၢ်တဲအီၤမုၢ်ဂၤဧၢ, ကဲအပ့ၤနီၣ်ညၣ်နီၣ်တဘ့ၣ်အခံဘ့ၣ်မးမုၢ်ဂၤ. ဖုဖုအမိၢ်န့ၣ် တၢ်အပ့ၤဝဲဒၣ် မ့ၢ်ဝဲဒၣ်နီၢ်ဖီလ့ၣ်ဂၤအံၤ ကိးမုၢ်နံၤယံၤလီၤနၤ. ခံမံၤတမံၤ တၢ်လၢနီၢ်ဖီလ့ၣ်န့ၣ် အိၣ်ထီၣ်ဖဲဒူပူၤသဝီပူၤန့ၣ် အါတက့ၢ်လၢပှၤအဲၣ်ပှၤကွံအီၤယံၤလီၤ. အကဲထီၣ်သူၣ်ဂ့ၤသးဝါတကးဘၣ်န့ၣ် တဲနံၤတဲအ့တၢ်ဆူၣ်, အဃိန့ၣ်မ့ၢ်ဟဲလၢအယံၤန့ၣ် တၢ်နံၤကမှံန့ၣ် ဟ့ၣ်ထီၣ်ဝဲထီဘိ, အမ့ၢ်ဆါတၢ်န့ၣ် တၢ်တဲဝဲဒၣ်တဘျီတခီၣ်န့ၣ် ဟ့ၣ်အီၣ်ပှၤညါဒီးအပိၢ်, ဟ့ၣ်အီၣ်ဒီးအပိၢ်တကးန့ၣ် တဘျီခီၣ်န့ၣ် ဆါတၢ်န့ၣ် တုၤလၢမုၢ်ထူၣ်မုၢ်ဃ့ၢ်ဆါညၣ်န့ၣ် မ့ၢ်တလၢၤဘၣ်န့ၣ် ပျဲအီၣ်လိာ်က့ၤပှၤဒူဖိသဝီဖိ, လၢတၢ်ဂ့ၢ်ဒ်န့ၣ်အဃိန့ၣ် ပှၤရဲတံရဲသကိးပှၤအဲၣ်ဘၣ်အီၤက့ၤ ဘၣ်ဃးလၢနီၢ်ဖီလ့ၣ်န့ၣ်. တဘျီန့ၣ် တၢ်တဲဒၣ်အဝဲမၤဝဲဒၣ်ဖဲန့ၣ် တနံၤဘၣ်တနံၤ, တသီဘၣ်တသီနၤ, ဘၣ်တဘျီဘျီန့ၣ် တဟဲကိးပသူဘၣ်, ပှ့ၤအီၣ်ညၣ်ယၤ, ပှ့ၤအီၣ်ညၣ်ယၤ တဟဲကိးပသူဘၣ်, တဘျီခီၣ်န့ၣ် ဟဲဟဲတုၤလၢပှၤဟံၣ်လီၢ်ခံန့ၣ် အချံန့ၣ်ဘၣ်တဲာ်ဝဲဒၣ်ဒီး တၢၣ်ထူၣ်န့ၣ်ထူ, မ့ၢ်ဘၣ်ဃးလၢဖိဖိအမိၢ်န့ၣ်သ့ၣ်ညါလီၤ. တၢ်မ့ၢ်ဘၣ်တဲာ်ယဲလီၤဒီး ဘၣ်သ့ၣ်ညါနီၢ်ဖီလ့ၣ်န့ၣ် ဟဲဆါအညၣ်မးမးလီၤ. အဃိန့ၣ် ဟဲလီၤအါပ့ၤက့ၤဝဲဒၣ်ထီဘိ, က့အိၣ်တအိၣ်ဒ်သ့ၣ်ညါဘၣ် အါပ့ၤဝဲဒၣ်ထီဘိလီၤ. နီၢ်ဖီလ့ၣ်သ့ၣ်မတၤတဘျီခီၣ်ဒီး ပှၤပှ့ၤအီၣ်တၢ်ဆူၣ်ဒီး ပျဲအီၣ်ပိၢ်ပှၤဝဲတဘ့ၣ်ဖိတခွဲးဖိ မၤဝဲဒၣ်ယဲန့ၣ်, မၤဝဲဒၣ်ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် တၢ်ဆၢကတီၢ်န့ၣ်လဲၤတရံးအသးဒီး ကဘၣ်တတီၤဖိယဲနၤဧၢ. အဃိန့ၣ် တၢ်တဲဝဲဒၣ်ဘၣ်တနံၤန့ၣ် မ့ၢ်ဘၣ်ဃးဒီးလၢပကတဲမးဖိဖိအမိၢ်န့ၣ် ကွၢ်တၢ်နီၢ်ဖီလ့ၣ်ဒီး လီၤမၢ်တၢ်တနွံနံၤန့ၣ် တထံၣ်လၢဟဲက့ၤပၢၢ်ထီၣ်ဒံးဘၣ်နၤဧၢ. မ့ၢ်အလဲၤပျဲလဲၤဖျီၣ်, မ့ၢ်ဒီးပှၤတဂၤန့ၣ်ဒီး တချုးတဒါဘၣ်ဃီဧါ. အဃိဒီးပှၤဒူဖိတဝီဖိသ့ၣ် လီၤကမၢကမၣ်ယဲ, မ့မ့ၢ်လၢနီၢ်ဖီလ့ၣ်န့ၣ် ဟဲဆါဝဲဒၣ်ကိးမုၢ်ဂီၤကိးမုၢ်ဂီၤလီၤ. တၢ်တဘျီညါအံၤဒီး တၢ်လီၤမၢ်တဒီနွံနၤဧၢ. တဘျီန့ၣ်ဒီး ပှၤတပာ်သူၣ်ပာ်သးဘၣ် ပှၤဆိကမိၣ်တၢ်တဂၤလၢတၢ်ဖံးတၢ်မၤ တဂၤလၢတၢ်ဖံးတၢ်မၤလီၤဒီး ကမ့ၢ်ဝဲဒၣ်လီၤသၢ. တဘျီန့ၣ်အိၣ်ဒီးဖဲန့ၣ်တသီခံသီန့ၣ် ဘၣ်ကဒီးတဂီၤန့ၣ် နီၢ်ဖီလ့ၣ်ဟဲဒီးလံ. ဟဲ ဟဲဟဲန့ၣ် ဟဲတုၤဖဲဟံၣ်လီၢ်ခံန့ၣ် အချံန့ၣ်ထံးသးလၢ တၢၣ်ထူၣ်န့ၣ် သးညါထု. တဘျီန့ၣ် ပှၤဖိဖိအမိၢ်န့ၣ် ဖုဖုအမိၢ်န့ၣ် အဝဲ နၢ်ဟူတဘျီဃီဒီး ပှၤဝဲဒၣ်နီၢ်ဖီလ့ၣ်လီၤမၢ် ဟဲဆါကဒီးတၢ်ဒီးလံ. မ့ၢ်လၢဖုဖုဒီး ပျးတၢ်မိၢ်ခံတီၤကျဲၤတီၤကျဲၤက့ၤလီၤဖဲလီၢ်ခံန့ၣ် တဘျီန့ၣ် တၢ်တဲဒၣ်မ့ၢ်ဘၣ်ဃးလၢ ဖုဖုအမိၢ်န့ၣ် ကွၢ်လၢနီၢ်ဖီလ့ၣ်အတၢ်ဟဲတၢ်တဘျီညါအံၤန့ၣ် အတၢ်လီၤတိၢ်လီၤဆီနၤဧၢ, အတၢ်မဲာ်နံၤမဲာ်အ့တအိၣ်ဘၣ်, ဒ်သိးပှၤသူၣ်ဘၣ်ဖှီၣ်သးဘၣ်ဖှီၣ်, ဒ်သိးဒီးပှၤတူၢ်ဘၣ်တၢ်ခီၣ်ဘၣ်တၢ် ပှၤတၢ်ဆိကမိၣ်ဆိကမးအါယဲန့ၣ် တဘျီဘျီန့ၣ် အဝဲလဲၤလီၤတုၤဖဲထံကျိကၢၢ်နံၤဘျီဒီး ဖဲချံကပၤန့ၣ် ပှ့ၤအီၣ်စူၤဝဲဒၣ်အါပ့ၤစူၤဝဲနီၢ်ဖီလ့ၣ်အညၣ်ဖဲန့ၣ်တဘ့ၣ်ဧါခံဘ့ၣ်ဧါ. နီၢ်ဖီလ့ၣ်န့ၣ် အတၢ်ကဲလီၤမဲာ်သးယဲန့ၣ်. တဘျီန့ၣ် ဖုဖုအမိၢ်န့ၣ် ကွၢ်ဃီၤဝဲဃဲၤဃဲၤဒီး ဖိဒိၣ်မုၣ်တဂၤဒီး တၢ်တနံၤညါအံၤဒီး အမဲာ်တမုာ်နါတမုာ် မ့ၢ်အအိၣ်တဆူၣ်အိၣ်တချ့ဘၣ်ဃီဧါ. တၢ်မုာ်တကးက့ၢ်ကးကိၢ်ယဘၣ် မ့ၢ်ကးဒီးပှၤဂ့ၢ်ပှၤကျိၤလီၤမ့ၢ် အကလဲၤသးဒီးတမံၤဒီးဃီဧါ. ခံမံၤတမံၤတၢ်ပှၤကစၢ်ဒီးတဘၣ်သးတဲယဲဘၣ်. တၢ်မုာ်လၢနကိးဒီး နီၢ်ဖီလ့ၣ်န့ၣ် ကဲဒၣ်ပှၤကညီလၢပှၤသူၣ်ဖှံသးဖှံ ပှၤတဲနံၤတဲအ့ ပှၤနံၤကမှံဆူၣ်တၢ်မး. ဟဲတၢ်တဘျီန့ၣ် တၢ်နံၤကမှံတကဲမးတအိၣ်ဘၣ်. အဃိန့ၣ်ဒီး တုၤလၢမုၢ်အဖိဖိဝဲဒၣ် ဖုဖုအမိၢ်န့ၣ် အါပ့ၤစူၤဝဲညၣ်ဖဲန့ၣ်တဘ့ၣ်ခံဘ့ၣ်န့ၣ် နီၢ်ဖီလ့ၣ်န့ၣ် လဲၤဆါကဒီးလၢအယံၤလီၤန့ၣ် လၢန့ၣ်တၢ်တဲဝဲဒၣ် ပှၢ်ဖုဖုန့ၣ် ကွၢ် ထွဲနီၣ်ဖီလာ်အခံန့ၣ် အတၢ်စိာ်လီၤခိၣ်ပိၢ်စၢ်န့ၣ်ဒီး မဲာ်ထံမဲာ်နိတကၠိကၠိက့ၤ တၢ်မုာ်ဘူးကတုၤလၢပှၤဟံၣ်ပှၤဃီလီၤဒီး ဝဲထွါက့ၤမဲာ်ထံမဲာ်နိအိၣ်ဝဲဒၣ်ဒီးအတၢ်ဆိကမိၣ်ဆိကမးန့ၣ် ဝဲနၤတၢ်တဲဝဲဒၣ်ဒီး မၤဒီးဖဲန့ၣ်တဘျီခံဘျီန့ၣ် အတၢ်လီၤမၢ်ကဒီးတနွံဧါခံနွံ လီၤမၢ်ကဒီးဖဲန့ၣ်ခံနွံဘျီဒ်န့ၣ် ပ့ၢ်ဒီးပှၤဒူဖိတဝၢ်ဖိတနီၤနီၤတၢ်ပှၤပှ့ၤအီၣ်စံာ်အီၣ်ညၣ်ဒီယုၢ်အကစၢ်လီၤမၢ်လၢပှၤသ့ၣ်နီၣ်ဘၣ်က့နၤ တဘျီန့ၣ်တၢ်တနံၤန့ၣ် ဟဲဒီးလံနၤ, ဟဲဒီးန့ၣ်တၢ်ကဘၣ်လၢမုၢ်ဘၣ်လီၤမုၢ်ဃ့လီၤလံ, ကဘၣ်လၢ 4 နၣ်ရံၣ်ဘျဲၣ်ဘျဲၣ်န့ၣ်, ခဲန့ၣ်ဘၣ်လၢဖုဖုဒီးမိၢ်န့ၣ် ဖီအီၣ်တ့ၤအီၣ်တၢ်တိၢ်အီၣ်မှံၤတိၢ်မနၤတိၢ်နၤ, လၢဖးကပူၤန့ၣ်သီၣ်တိၢ်ကျိ, တိၢ်ကျိ, ဖဲပှၤန့ၣ်ဟံၣ်လီၢ်ခံန့ၣ် တၢ်သီၣ်ဒီးထူ တၢ်သီၣ်ဒီးထူလီၤဒီး ဖုဖုအမိၢ်န့ၣ် တၢ်တွဲလီၤမၢ်မးအံၤ, ဒီးမံၤမတဂၤ ဟဲလၢမုၢ်ဃ့လီၤမုၢ်ဘၣ်လီၤက့တဂၤလဲၣ်နၤ, ဘၣ်မနုၤဃိလဲၣ် မ့မ့ၢ်ဒ်သိးလၢနီၢ်ဖီလၢန့ၣ် အါတက့ၢ်လၢဟဲဆါတၢ်လၢမုၢ်ဂီၤခီ မုၢ်ဆါခီလၢန့ၣ်တကပၤလီၤ, မုၢ်ဃ့လီၤမုၢ်ဘၣ်လီၤအိၣ်တက့ၢ်လၢမုၢ်ကလီၤနုာ်ကဲ အဝဲတဟဲဘၣ်, တၢ်မၤလီၤတိၢ်လီၤဆီဘၣ်ကဲ, တဘျီန့ၣ် အဝဲဂဲၤထၢၣ်ဝဲန့ၣ် အဝဲဂဲၤထၢၣ်န့ၣ် လဲၤကွၢ်လၢဟံၣ်လီၢ်ခံန့ၣ် ထံၣ်ဝဲဒၣ်နီၢ်ဖီလၢန့ၣ် ဟဲဆါတၢ်န့ၣ်, ကွၢ်ကၠိလၢအဝဲလၢအယံၤန့ၣ်ဒီး တၢ်လီၤတိၢ်လီၤဆီဘၣ်, တဘျီန့ၣ် အဝဲစံၣ်လီၤ စံၣ်လီၤ စံၣ်လီၤတုၤဝဲ ထံတၢၢ်အဝဲဒၣ်ထံဆၣ်ပူၤဝဲန့ၣ်တကုာ်လီၤဒီး ကွၢ်ဒီးနီၢ်ဖီလၢန့ၣ် အမဲာ်သၣ်န့ၣ်ကဖုး မနၤကဖုးဒ်သိး အမဲာ်သၣ်ညီဒ်သိးအုၣ်လၢအုၣ်လါ, အမဲာ်သၣ်ချံပူၤန့ၣ် ဒ်သိးအသွံၣ်ကျိၤညီညါဂီၤဃူ ဒ်သိးပှၤဟီၣ်အါတလၢပှၤမဲာ်သၣ်ကဖုးမနၤကဖုး, တမ့ၢ်လၢအမဲာ်သၣ်န့ၣ် တၢ်တဲဝဲဒၣ်ဒီးညီဒီးတ့ၤတၢၤဒီးအုၣ်လၢဒီးအုၣ်လါဖဲန့ၣ်, ကဲဒၣ်ဒ်သိးဒီးပှၤမၤဒူးမၤဒၢးပှၤမၤဆူးမၤဆါအီၤန့ၣ် တဘျီန့ၣ် တၢ်တဲဝဲဒၣ် ဖံဖုအမိၢ်ဒီးအသူၣ်တမုာ်သးတမုာ်လဲၣ်က့ဘၣ်, ကွၢ်ဒၣ်အံၤဒီးဖိဒိၣ်မုၣ်တဂၤဒီးမဲာ်သၣ်ဒီးဘၣ်မနုၤလဲၣ်, ခဲခါယဘီၣ်ဒီးကတူၢ်ဘၣ်တၢ်ခီၣ်ဘၣ်တၢ်ဒီး ပှၢ်ဖးဒိၣ်တကိးတမံၤနၤ, တဘျီတဘျီဒီး မ့မ့ၢ်လၢနီၢ်ဖီလၢန့ၣ် အစိလီၤခိၣ်ဒီးမဲာ်ထံလီၤ, ဒီးမုၢ်ဂၤန့ၣ် တၢ်ကၠီဒီးဖျီၣ်ဖိဒိၣ်မုၣ် ဒီးနဘၣ်ဒီးမတၤဒုလဲၣ်မုၢ်ဂၤတဲ, နမဲာ်သၣ်ဒီးညီကဖုးမးတဘၢဘၢန့ၣ် ဒီးအုၣ်လၢဒီးအုၣ်လါမ့ၢ်ဖဲန့ၣ်ပျီ, ဘၣ်မနုၤလဲၣ်ဖိဒိၣ်မုၣ်, နီၢ်ဖီလၢန့ၣ် အတၢ်တတဲတၢ်တအီၣ်ဘၣ် စိလီၤခိၣ်ဒီးဟီဝဲဒၣ်နၤ, တဘျီန့ၣ် မ့ၢ်ဘၣ်ဃးလၢမုၢ်ဂၤန့ၣ်သ့ တသ့ဘဲသ့ဒံးဘၣ်ဟ့ၣ်ဂံၢ်ဟ့ၣ်ဘါယလီၤ ဒီးတၢ်တဲအီၤဖိဒိၣ်မုၣ်ဧၢ, ဒီးနတၢ်ဂ့ၢ်ကီအိၣ်မနုၤလီၤမုၢ်ဂၤတဲ, မ့ၢ်တဘၣ်လဲၤကွၢ်ဆၢၣ်မဲာ်ဝဲဒီးတၢ်အၢတၢ်သီမတၤဒ်လဲၣ်, ဒ်လဲၣ်ဒ်လဲၣ်တဲပျးဝဲမုၢ်ဂၤက့, အဃိဒီးမုၢ်ဂၤဒီးမၤစၢၤနၤလၢစုထံးခီၣ်ထံးမ့ၢ်သ့ဒီးမုၢ်ဂၤကမၤစၢၤ, ဘၣ်မနုၤဃိလဲၣ် ပအိၣ်တၢ်ဒူသဝီဖျၢၣ်ဃီလီၤ နဲဒၣ်ဒီးနဟဲဆါန့ၢ်မုၢ်ဂၤညၣ်မးမး, လၢနဃိဒီးမုၢ်ဂၤဒီးအီၣ်ဘၣ်ညၣ်ထီဘိ အီၣ်ဘၣ်ကသူထီဘိယလီၤ, ဒ်လဲၣ်ဒ်လဲၣ်တဲပျးဖိဒိၣ်မုၣ်, မၤစၢၤမ့ၢ်သ့ဒီးပကမၤစၢၤ, ပှၤတဲပျးဝဲခီခီ ဆီၣ်ပျးဝဲခီခီနၤ တၢ်ပိာ်မုၣ်န့ၣ်တၢ်ကွၢ်ထီၣ်မဲာ်သၣ်န့ၣ် တၢ်ဂ့ၤကမၤခိၣ် ဒီးတၢ်တဲအီၤမုၢ်ဂၤ, ဒ်လဲၣ်ဒ်လဲၣ်ဂ့ၤဒီးအံၤ, နပှ့ၤအီၣ်ညၣ်ဒီးဒၣ် နမ့ၢ်တပှ့ၤအီၣ်ညၣ်ဘၣ်သးကလဲၤဆူညါလီၤ. ပှၢ်တဘျီန့ၣ် မုၢ်ဂၤန့ၣ်သးချံလီၤစၢၤ, ဒီးဖိဒိၣ်မုၣ်ဒီးဒ်ဖဲလဲၣ်နၤ တတဲပျးဘၣ်ဒီးတတဲပျးဘၣ်လံတက့ၢ်နၤဧၢ မုၢ်ဂၤဒ်န့ၣ် တခဲလၢဒ့ၣ်ဖိညၣ်ဖိလီၤဘၣ်, သူၣ်ခိၣ်သးဂီၤလၢနီၢ်ဖီလ့ၣ်အဂီၢ်ဟီနၤဧၢ, တၢ်တဲအီၤဖိလီၤ ဖိဒိၣ်မုၣ်ဒီး နတလဲၤလၢသရၣ်အိၣ်မနုၤအိၣ်ဧါ, တၢ်နဘၣ်ဒိဘၣ်ထံးမးတဘၢဘၢဒီး, တၢ်ကွၢ်ထီၣ်မဲာ်သၣ်တၢ်တဲအီၤမုၢ်ဂၤ, ကျိတအိၣ်စ့တအိၣ်ဘၣ် လၢကလဲၤလၢသရၣ်အိၣ်န့ၣ်, ပှၢ်မ့ၢ်ဘၣ်ဃးဒီးလၢပကတဲမုၢ်ဂၤဖုဖုအမိၢ်န့ၣ်ဟီဒ်ဒီး အကျိၣ်စ့တဘၣ်ဂီၢ်ထဲန့ၣ်တဘၣ် ဘၣ်မနုၤဃိဖဲမုၢ်ဂီၤကီၢ်န့ၣ်ဒီး တၢ်အဝဲတထံၣ်လၢပှၤဟဲဆါညၣ်ဘၣ်ဘျီန့ၣ်, အဝဲပှဲၤထီၣ်ဖဲန့ၣ်တခိၣ် အကျိၣ်ဖိစ့ဖိန့ၣ်တဘၣ်ဂီၢ်လီၤက့ဘၣ်နၤဧၢ, ကမၤစၢၤလၢဂၤအါဒိၣ်ဒိၣ်မုၢ်မုၢ်ဒီး မၤစၢၤတသ့ ကဲကဲကဲတၢ်တဲအီၤဖိဒိၣ်မုၣ်, ဒ်လဲၣ်ဒ်လဲၣ် နညၣ်အိၣ်ဝဲဘ့ၣ်လီၤ, မုၢ်ဂၤကပှ့ၤက့ၤနတၢ် မုၢ်ဂၤကအါပ့ၤက့ၤနတၢ်ခဲလၢာ်တထံၣ်တၢ်တဲအီၤ, ကကဒီးနကဘၣ်လဲၤဒီး ဘီလၢနကဘၣ်လဲၤဆါဒီးခါဆူမဲာ်ညါနတၢ်ဆၢကတီၢ်လၢမနုၤလၢ တဘျီန့ၣ် တၢ်တဲဝဲဒၣ်မုၢ်ဂၤန့ၣ် အပှ့ၤအညၣ်ခဲလၢာ် လီၤလၢတၢ်ပှဲၤန့ၣ်ပှဲၤန့ၣ် မုၢ်ဂၤန့ၣ် တမ့ၢ်လၢအကစၢ်စ့အိၣ်ထဲန့ၣ်တဲဘၣ်, တၢ်အါပ့ၤယီၤန့ၣ်လၢတၢ်သူၣ်ကညီၤသးကညီၤဖီခိၣ်လီၤ. ပှ့ၤဝဲဝံၤလီၤဒီး ကိးဝဲအဖိခွါဖိဖိန့ၣ်, ဖိခွါ, မ့ၢ်လီၤမိၢ်, နက့ၤထီၣ်ကၠီက့ၤ ဒ့ၣ်ဖိညၣ်ဖိတခါဒံးမိၢ်တဲ, တဘျီန့ၣ် ဖုဖု ကိးဘၣ်လၢဖိဖိမးမး sorry, တဘျီန့ၣ် တၢ်တဲဝဲဖုဖုန့ၣ် က့ၤထီၣ်ကၠီဝဲဒ့ၣ်ဖိညၣ်ဖိလၢဟံၣ်ပူၤဝံၤလီၤဒီး အီၣ်က့ၤနီၢ်ဖီလ့ၣ်န့ၣ်ကက့ၤလီၤ. မုၢ်ဂၤနၤဒ်န့ၣ် တသ့ၣ်ညါဘၣ်လံတက့ၢ်ဒ်သးတမုာ်ဘၣ်နၤ, ဒ်ဒ်လဲၣ်ဒ်လဲၣ်ဒ်မၤစၢၤမ့ၢ်သ့ကဘၣ် မၤစၢၤဖိဒိၣ်မုၣ်တဂၤအံၤ, ကဲကဲကဲ တၢ်တဲအီၤဖိဒိၣ်မုၣ်, ဒ်လဲၣ်ဒ်လဲၣ်ဂ့ၤဒီး အိၣ်ဒီးက့ၤလၢမုၢ်ကဘၣ်လီၤဒီး မုၢ်ဂၤတဲ, တလိၣ်နက့ၤတဘၣ် ခါခါဘၣ်လၢမုၢ်ဂၤဖီအီၣ်တ့ၤအီၣ်တၢ်ဘၣ်ပိာ်လီၤ, အံၤအီၣ်မ့ၤအီထံဒီးမုၢ်ဂၤမ့ၢ်ဝံၤမးဒီး နမ့ၢ်ဘၣ်က့ၤဒီးက့ၤ, ကဲ, မုၢ်ဂၤန့ၣ် ကွဲဝံၤကွဲက့ၤ ကွဲဂ့ၤကွဲက့ၤ လၢန့ၣ်တဂၤဒီးပှၤ အတိၢ်အနၢ်ဒီးအတိၢ်နၢ်ယဲမၤတဘၣ် ကၢတံၢ်ဃာ်ဝဲအချ့ဖဲတၢ်လီၢ်ခံန့ၣ်ဘျီန့ၣ် လဲၤထီၣ်ဖဲဟံၣ်ပူၤန့ၣ်, လဲၤထီၣ်ဖဲဟံၣ်ပူၤန့ၣ် မုၢ်ဂၤန့ၣ် ဖီအီၣ်တ့ၤအီၣ်ကရီဘၣ်ဃးလၢဒ့ၣ်ဖိညၣ်ဖိဝံၤန့ၣ် အီၣ်သကိးမ့ၤအီၣ်သကိးထံဝဲသ့သ့သၢဂၤန့ၣ် မ့ၢ်လၢဖုဖုဒုးတၢ်ဖိဒံဖိသၣ်ဒုးတကျၢၤထန့ၢ်တဲဒံးဘၣ်နၤဧၢ, ဆိလီၤခိၣ်အီၣ်မ့ၢ်ဝံၣ်ဒီးအီၣ်ပိာ်ပိာ်အံၤလီၤနၤ, မ့မ့ၢ်လၢအမိၢ်ဒီးအီၣ်ဝဲပူမီၢ်ပူမီၢ်, တမ့ၢ်လၢအဝဲဒၣ်နီၢ်ဖီလ့ၣ်န့ၣ် တၢ်တဲဝဲဒၣ်အီၣ်မ့ၤအီထံတလီၤဘၣ်, အီၣ်မ့ၤပၠးခီခီဒီးမဲာ်ထံမဲာ်နိလီၤပၠးခီခီ တုၤလၢအီၣ်မ့ၤအီထံဝံၤလီၤဒီး မုၢ်ဂၤန့ၣ် မၤန့ၢ်အီထံဖိနိဖိ, မုၢ်ဂၤန့ၣ် သးပ့ၤနီၣ်ကွၢ်နၤဧၢ, ဒီးအဟၢဖၢန့ၣ် အဖးဒိၣ်လံနၤ, အတၢ်န့ၣ်ကဘၣ်တဘျုးလါယဲၢ်လံ. မုၢ်ဂၤကွၢ်ဒီး အၢ ဖျီတၢ်တဲအီၤဖိဒိၣ်မုၣ်, ဒီးမုၢ်ဂၤသးပ့ၤနီၣ်ကွၢ်လၢနဟၢဖၢဒီးနဟၢဖၢဒိၣ်ထီၣ်တၢ်လံတဲဝဲဒၣ်, နဒၢအီၤ သးဒၢမုၢ်တၢ်တဲအီၤမုၢ်ဂၤ, ဝဲန့ၣ်တၢ်ဒၢစံးလဲၣ် နဟဲဆါညၣ်မးမးဒီး မုၢ်ဂၤတနီၣ်ကွၢ်ထံလီၤတဲဝဲ, နီၣ်ကွၢ်ထံဘၣ်ဒီးတဲဝဲ သးကူဒီးနံၣ်ဖးဒိၣ်ဖးဒိၣ် ဝဲဒၣ်လၢဟၢလၢပူၤယဲၢ်န့ၣ် နကွၢ်နတယာ်တဘၣ်ဘၣ်တဲဝဲဒၣ် သးမ့ၢ်တဂဲၤဆၢထၢၣ်ဘၣ်, အဒၢနာ်က့သ့ၣ် ပှၤကညီလၢဒၢတဖျါဘၣ်သ့ၣ်တဖၣ်န့ၣ် ကပျးကယၤဆ့ၣ်နီၤ နကွၢ်နတယာ်တဘၣ်ယဲၢ်ဘၣ် နဒၢန့ၢ်ပှဲၤလါလီၤတဲဝဲ, ဒၢန့ၢ်န့ၣ် လွံၢ်လါယဲၢ်လါလံ တၢ်တဲအီၤမုၢ်ဂၤ, အဃိန့ၣ်တၢ်ဘျုးလီၤလၢနတူၢ်လိာ်ခီၣ်ဆၢသး နကိးအီၣ်သးမ့ၤဖိထံဖိ တၢ်တဲအီၤမုၢ်ဂၤ, သးကက့ၤဆိဒီးတပဲာ်နီၤ, ဖိဒိၣ်မုၣ်ဒီးအိၣ်ခိးသုမုၢ်ဂၤတဲ, မုၢ်ဂၤဒီးအဲၣ်ဒိးတဲသကိးနၤက့ၤ, တမ့ၢ်လၢမုၢ်ဂၤဒီးအဲၣ်ဒိးကးက့ၣ်ကးကိၣ်နဂ့ၢ်နကျိၤထဲန့ၣ်တဲဘၣ်, တမ့ၢ်မုၢ်ဂၤဒီးကွၢ်ဒီးသူၣ်ကညီၤသးကညီၤဘၣ်နၤက့ၤ, တၢ်ပအိၣ်တၢ်ဒူပူၤတဝီပူၤတဖျၢၣ်ဃီလီၤလီၤဘၣ်တၢ်ကီတၢ်ခဲဒ်လဲၣ်ဒ်လဲၣ်ဒီး မုၢ်ဂၤနာ်က့သ့ၣ်တသ့ဖဲသ့ဒ်ဖဲတၢ်သ့တၢ်ဘၣ်အိၣ်ဒီးမုၢ်ဂၤဒီးမုၢ်ဂၤကမၤစၢၤနၤ, ကဲကဲတဲပၠးမုၢ်ဂၤတထံၣ် မ့ၢ်မတၤဒုးတၢ်ဂ့ၢ်တၢ်ကျိၤန့ၣ် ကဲထီၣ်သးလၢနၤတမံၤလဲၣ်, တၢ်တဲအီၤဖိဒိၣ်မုၣ်, ဝံသးစူၤနၤ နမ့ၢ်တတဲပၠးမုၢ်ဂၤန့ၣ်ဘၣ်ဒီး မုၢ်ဂၤဒီးမံတန့ၢ်အီၣ်တဝံၣ်လၢၤဘၣ်, မုၢ်ဂၤဒီးသူၣ်ကိၢ်သးဂီၤတၢ်လၢနဂီၢ် ပှၢ်မုၢ်ဂၤန့ၣ်တဲပၠးခီခီ ဆီးပၠးခီခီနၤဧၢ, ဒီးဟ့ၣ်ဂံၢ်ဟ့ၣ်ဘါအီၤခီခီနၤ, ပှၢ် အဝဲပှၢ်ကကလဲၣ်န့ၣ်တဂၤန့ၣ် ပှၢ်ကနၣ်တကဲကဲန့ၣ်, တၢ်တဲမုၢ်ဂၤ, မ့ၢ်န့ၣ်ဒီးသးကတဲပၠးနၤဒၣ်ဝဲ တဲဝဲဒၣ်, တဘျီန့ၣ် မ့ၢ်ဘၣ်ဃးနီၢ်ဖီလ့ၣ်န့ၣ် တဲပၠးလၢအဂ့ၢ်အကျိၤန့ၣ် တၢ်လၢနီၢ်ဖီလ့ၣ်န့ၣ် တမ့ၢ်ပှၤကညီလၢအိၣ်သဘျ့အိၣ်တဂၤဘၣ်, အိၣ်ကဒီးဒီးအဝၤတဂၤက့နၤ, အဝၤတဂၤန့ၣ် ကဲထီၣ်ပှၤကညီလၢပှၤအီသံးဆူၣ်, တၢ်မ့ၢ်လၢပှၤအီသံးန့ၣ် တမ့ၢ်လၢပတဲဆါပှၤအီသူးအီသံးဘၣ်, တၢ်လၢပှၤအီသံးန့ၣ် အသးဂ့ၤသးဝါအိၣ်ဒီးဒူၣ် ပှၤအီသံးတနီၤနီၤအသးဂ့ၤသ့ၣ်တဖၣ်န့ၣ် အမါမၤဒူၣ်မၤဒၢးမးတတဲဆၢ, တမၤဆၢ စုတုၤခီၣ်တုၤလၢအမါဖီခိၣ်နီတဘျီဘၣ်, ပှၤအီသံးလၢအသးဂ့ၤဒီးဒူၣ် ပှၤအီဂ့ၤလၢတနီၤနီၤတပျၢ်ကျဲဘၣ်ဒီးအိၣ်ဒီးက့, မ့ၢ်ဘၣ်ဃးနီၢ်ဖီလ့ၣ်အဝၤန့ၣ် ကဲဒၣ်ပှၤကညီလၢပှၤသးတဂ့ၤဘၣ်မ့ၢ်နီၤ ပကတဲမး အိးထီၣ်သံးမ့ၢ်ဂ့ၤ တအိးထီၣ်သံးဘၣ်သ့ၣ်မ့ၢ်ဂ့ၤန့ၣ် ပှၤဝဲန့ၣ်ပှၤသီကၢ်ဆူၣ် ပဒိးပဒ့ၣ်တၢ်ဆူၣ်ဒီးဆိၣ်ဒီးထုဒီးဆူၣ်က့ၤ, ခံမံၤတမံၤန့ၣ် ကဲဒၣ်ပှၤကညီလၢပှၤကၢၢ်ယုၢ်လၢနၤ, စးထီၣ်မ့ၢ်လၢအဲၣ်ဝဲဒၣ်နီၢ်ဖီလ့ၣ်န့ၣ် တဲပိစၢ်န့ၣ် တဖံးတမၤနီတဘျီဘျီဘၣ်, မုၢ်ဆ့ၣ်ဆ့ၣ်ထီၣ်ဒီးအီသံး, မုၢ်မုၢ်ဟါဟါဒီးအီသံး, နီၢ်ဖီလ့ၣ်မ့ၢ်တဲအီၤဒီးပိာ်ဖုပှၢ်ဒီးဒ်လဲၣ်ဒ်လဲၣ်ဒီးအံၤ လဲၤကျီန့ၢ်ဝဲသ့ၣ်မး နဟဲက့ၤတ့ထီၣ်က့ၤဖဲအံၤ ဆီကပှၤမနၤကပှၤ, အ့ကၠိန့ၣ်လၢ ဟ့ၣ်နမုၢ်လံၤမုၢ်ပှၢ် နဘၣ်မၢယဲန့ၣ်တဂ့ၤ, ယအီသံးန့ၣ် ယအီသံးဒ်ကျိၤဒ်ကျါလီၤ ယလဲၤမၤတ့တၢ်နၤဘၣ်, နမၤမ့ၢ်မုာ်မၤနဘၣ်လိၣ်မၢယၤဘၣ်တၢ်တဲအီၤ ဝဲနီၢ်ဖီလ့ၣ်န့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်ဒီးက့ၤ န့ၢ်ဝၤတဂၤအံၤဒီးဖဲလဲၣ်, ဖဲတနံၣ်တဘၣ်ခါဒီး ပှၤတၢ်တဲတၢ်သ့မး, ဆီကလဲၤတၢ်ဒ်အံၤဒ်နုၤဒ်ဘၣ်, ဖဲတနံၣ်တဘၣ်ခါန့ၣ် ဆီတၢ်သ့မး တုၤလၢန့ၣ်တဘျီဒီး အဝဲတၢ်အိၣ်မူန့ၣ် ဆီတလဲက့ၤဒီးအသးဒီး, အဃိန့ၣ်ဒီး မ့ၢ်မူၤနီၢ်တဘျီခီန့ၣ် သီယါဘၣ်ဟံၣ်ပူၤဃီပူၤန့ၣ်, မ့ၢ်တၢ်ဒူၣ်ကပၤသီၣ် မ့ၢ်တပၢၤနီၣ်ဒိယွၤ, အဝဲမၤညီနုၢ်အသးယဲန့ၣ်ဒီး နီၢ်ဖီလ့ၣ်အီၤဒီး ခံမံၤတမံၤတၢ်လၢအဲၣ်ဘၣ်ဝၤဖီခိၣ်ယဲ, ခံမံၤတမံၤထီၣ်ပှၢ်တမံၤလၢအယဲယဲဘၣ်. အဃိန့ၣ် ကစၢ်ဒီးဆိလီၤခိၣ် ကစၢ်ဘၣ်ဃုအီၣ်ဒ့ၣ်ဖိညၣ်ဖိ, ကစၢ်ဘၣ်လုၢ်အီၣ်သးသမူတကးဘၣ် ဘၣ်လုၢ်ဃီဒီးအဝၤန့ၣ်, အဝၤနာ်က့သ့ၣ်တဖၣ်ဒူပူၤတဝီပူၤန့ၣ် တဘျီခီန့ၣ် ပှၤတူၢ်ငါအိၣ်ယဲ, ပှၤဒူတဝီဖိမ့ၢ်တဲအီၤဒီးဖျီၣ်ဒိၣ်ဖု, ဒီးနကဟဲထဲန့ၣ်ယတၢ်, ငါနၤနံၤစါ တနံၤပှဲၤနံၤပှဲၤနံၤ, မ့မ့ၢ်လဲၤကျီန့ၢ်အသ့ၣ်မုၢ်ဝၣ်ဘိ, ထဲန့ၣ်ထဲန့ၣ်ဖဲနၤ, တမၤဝဲနီတဘျီဘျီဘၣ်. တမၤဝဲနီတဘျီဘျီတကးဘၣ်န့ၣ် တၢ်တဲဝဲဒၣ်, မ့မ့ၢ်လၢအီၤန့ၣ်, ဆိၣ်ဒီးထုဒီးတဲမးမး, အနံၤအါအသီအါန့ၣ် တၢ်တဲဝဲဒၣ် နီၢ်ဖီလ့ၣ်နာ်က့သူၣ်တမုာ်သးတမုာ်ယံၤဘၣ်. အဃိန့ၣ် အိၣ်ဃုာ်ဝဲဒၣ်လၢအဝၤန့ၣ် ယံာ်ထီၣ်, ယံာ်ထီၣ်ယံာ်ထီၣ်န့ၣ် ဘၣ်တဘျီန့ၣ် အနံၣ်ထံးန့ၣ် အဘၣ်အၢတဟဲလၢၤဘၣ်နၤဧၢ, အသွံၣ်န့ၣ်တဟဲလၢၤဘၣ်. သွံၣ်တဟဲလၢၤဘၣ်န့ၣ် အဝဲဆိကမိၣ်လိာ်သး တၢ်နံၣ်ထံးတဘၣ်အၢဝဲန့ၢ်ဒီလါလံမၢ်, မ့ၢ်တၢ်သးဒၢထီၣ်ဟီဧါ. တဘျီန့ၣ် တၢ်တဲဝဲဒၣ်, အဝဲလဲၤတဲကျၢၤဝဲအဝၤနၤ, လဲၤတဲပၠးဝဲအဝၤလၢ အနံၣ်ထံးဘၣ်အၢန့ၣ်တဟဲလၢၤဘၣ်. တဘျီန့ၣ်မ့ၢ်အကဒၢထီၣ်ဟီဧါ ကစၢ်ဒုးတယာ်တဘၣ်ယံၤဘၣ်. မ့မ့ၢ်နၤဂ့ၤပှၤဂ့ၤဒုး ပိာ်ခွါလၢအဂ့ၤတနီၤနီၤဒုး မါမ့ၢ်ဟဲတဲကျၢၤန့ၣ်ဒီး မါမ့ၢ်ဒၢဒုးသူၣ်ခုသးခုဝဲ, အတၢ်န့ၣ်သူၣ်ခုသးခုဘၣ်. ဘၣ်ဒီးဖဲန့ၣ် အဝဲမူဒီးပၠးဖဲန့ၣ်, အဝဲသီကၢ်လံနၤ, ဟဲ, နမုၢ်လံၤမုၢ်ပှၢ်အံၤမ့ၢ်နအဲၣ်ဘၢယၤဧါ, ဟါ, အံၤ နနံၣ်ထံးတဘၣ်အၢတဟဲလၢၤဘၣ်ဒီး, တၢ်ဒ်ကဘၣ်မ့ၢ်လၢနလဲၤအဲၣ်ဘၢယၤလီၤ, နကဘၣ်ဒၢထီၣ်လၢပှၤကညီတဂၤဒီးနၤအံၤ, နထံၣ်လၢယအိၣ်လၢဟံၣ်န့ၣ် ယအိၣ်သ့ယအိၣ်သ့နာ်က့သ့ၣ်, ယတအဲၣ်ဘၢနၤနီတဘျီဘျီဘၣ်. နလဲၤဃုလဲၤဖံးလဲၤမၤ နဃုအီၣ်ဃုအီ နလဲၤဆူးလဲၤဆါတၢ်န့ၣ် မ့ၢ်တိၢ်နီၣ်ဒီးပိာ်ခွါတဂၤဃီဧါ. ပှၤသီယါဝဲဟံၣ်ပူၤန့ၣ် ဒီးကိးပသူကိးပတီၤန့ၣ်, ပှၤက့ၤဆိကမိၣ်တၢ်ထံထံန့ၣ် တၢ်တဲဝဲဒၣ် ဝၤတဂၤလၢအီသံးတပျၢ်ကျဲဘၣ်န့ၣ်, အမါန့ၣ်တတဲပိၢ်တဲအါဘၣ်, ဘၣ်ဆၣ်သနာ်တၢ်ကတိၤလၢ အမါသံကွၢ်အီၤ, ဒ်သိးတဘျီခီနာ်က့သ့ၣ် တၢ်လၢကဲထီၣ်ပိာ်မုၣ်ပိာ်မၢၤ ဖံးတၢ်မၤတၢ်ဆူၣ်န့ၢ်ပိာ်ခွါနာ်က့သ့ၣ်, တဘျီခီန့ၣ် သးအတၢ်ဂံၢ်စၢ်နာ်က့သ့ၣ်အိၣ်လီၤ. အဃိဒီးတၢ်လီၤတူာ်လီၤကာ်မ့ၢ်ဒီး တၢၣ်ပီၣ်တၢၣ်ပီၣ်ဒီးဝၤ မုၢ်လၢ်လၢအဝၤဒီးကဟ့ၣ်ဂံၢ်ဟ့ၣ်ဘါအီၤ ကနဲၣ်အီၤကျဲဒ်အံၤဒ်နုၤ, ဘၣ်ဆၣ်သနာ်က့န့ၣ် တၢ်ကတိၤလၢထွဲးထီၣ်ဖဲ အဝၤကိာ်ပူၤန့ၣ် တၢ်မၤဘၣ်ဒိဘၣ်ထံးအသူၣ်အသးလီၤ. ကစၢ်န့ၣ်ကစၢ်ဘၣ်ဖံးဘၣ်မၤ တဆိကမိၣ်လၢကအဲၣ်ဘၢဖိအဲၣ်ဘၢဝၤနီတဘျီဘျီဘၣ်. ဘၣ်ဆၣ်သနာ်က့န့ၣ် တၢ်ကတိၤထွဲးထီၣ်ဖဲအဝၤကိာ်ပူၤန့ၣ် ဒီးဆိၣ်ဒီးထုတကးန့ၣ် တဲပၠးလၢအတၢ်ဟးဂဲၤဒီးပိာ်ခွါ, အဲၣ်ဘၢသးကဲအံၤကဲဘၣ်, ကဲဒၣ်ပိာ်မုၣ်လၢမ့ၢ်ဟးဆါလီၤအီၣ်သီဧါ, ပမ့ၢ်တဲတၢ်ကတိၤလၢဒိဝဲပၢၢ်တုၤလၢဃဲသဲမုၢ်န့ၣ် အုၣ်တဘၢမးတအိၣ်ဘၣ်နၤ. ပှၤဖဲန့ၣ်တဘျီဃီန့ၣ် အမါန့ၣ်မဲာ်ထံလီၤ. မါဒီးတဆိကမိၣ်နီတစဲးဘၣ်, ဝၤဒ်တပျၢ်ကျဲဘၣ် ဘၣ်ဆၣ်သနာ်က့ဂ့ၤဒီး တဘၣ်တၢ်နီတမံၤဘၣ်. အအံၤဒီးတၢ်ကဲထီၣ်သးယဲဒီးကြၢးလၢကဘၣ်ဟ့ၣ်ဂံၢ်ဟ့ၣ်ဘါဝဲက့ၤ, စးထီၣ်ဖဲန့ၣ် ကစၢ်န့ၣ်မဲာ်တမုာ်နါတမုာ်ဘၣ်. တၢ်မ့မ့ၢ်လဲၤဆါတၢ်တဘျီလၢ်လၢ်အီၤဒ်န့ၣ် ကစၢ်ဘၣ်လဲၤဒီးနံၤလၢအ့ထီဘိ တၢ်တလါခံလါဖဲန့ၣ် ဘၣ်လဲၤဟ့ၣ်ထီၣ်ပှၤဒူဖိတဝီဖိတၢ်နံၤကမှံ, တၢ်နဆါတၢ်, နဆါတၢ်န့ၣ် ကဘၣ်တဲတၢ်မ့ၢ်သ့ဒီးနံၤဒီးအ့ဒ်က့ၤ. အဃိန့ၣ် မၤဝဲဒ်လၢဒၢထီၣ်ဖဲန့ၣ် 4 လါ 5 လါလီၤန့ၣ် ပှၢ်အဝၤန့ၣ် တဲဆါညါကိးမုၢ်နံၤကိးမုၢ်ဟါလၢအဲၣ်ဘၢဒ်ဒ်န့ၣ် အပှၢ်ယဲၢ်လၢကစၢ်နံၤက့ၤတန့ၢ်လၢၤ. ဖဲတၢ်ဘၢၣ်စၢၤန့ၣ် အဝဲဟဲဆါလီၢ်ခံကတၢၢ်တဘျီန့ၣ် မုၢ်ဂၤဖုဖုအဖိန့ၣ် မုၢ်ဂၤဖုဖုအမိၢ်န့ၣ် ကွၢ်တၢ်မဲာ်နံၤမဲာ်တအိၣ်ဘၣ်အစးထီၣ်ဖဲန့ၣ်လီၤ. တဘျီန့ၣ် တၢ်တဲမုၢ်ဂၤဧၢ, သးဝဲဒၣ်သးတူၢ်ဘၣ်တၢ်အံၤဒုး အါတလၢလံ, ပၢၢ်တုၤလၢတူၢ်က့ၤတကဲ, တူၢ်က့ၤတသ့, တူၢ်က့ၤတဘၣ်လၢၤဘၣ်, ဒ်သိးပိာ်မုၣ်တဂၤတၢ်တူၢ်ဘၣ်အသိးဒုး တူၢ်ဘၣ်လၢာ်လံမး. န့ၢ်ဝၤဒုးတပျၢ်ကျဲဘၣ်, တလုၢ်အီၣ်လုၢ်အီပှၤဘၣ်ဆၣ်သနာ်က့န့ၣ် မၤဘၣ်ဒိမၤဘၣ်လၢသူၣ်လၢသးတသ့တရၢန့ၣ်, ဝဲတူၢ်ဘၣ်ဒီးလီၤသးဆါရၤမး. မုၢ်ဂၤဖုဖုအမိၢ်န့ၣ် တၢ်သးကညီၤယဲ ဒဲလီၤဖံဘၣ်ခိၣ်ဖဲဖဲန့ၣ် မဲာ်ထံထီၣ်တအုးမးယဲလီၤ. တၢ်ပိာ်မုၣ်လၢကဲန့ၣ်မၤသး သးလီၤညီဒီးယဲနၤ. ဒီးတၢ်တဲအီၤဖိဒိၣ်မုၣ် မ့ၢ်နတၢ်ဟဲဝံတဂၤဒ်မၤကလဲၣ်, လၢညါခီၣ်ထံးခီၣ်ဘိခါဒီး နမ့ၢ်တမၤဃုာ် နမ့ၢ်တအဲၣ်ဘူးဘၣ်န့ၣ်ဘၣ်လီၤဒီး တၢ်တဲအီၤမုၢ်ဂၤဒဲး. ပကသ့ၣ်ညါက့ဧါ, တၢ်တဲအီၤမုၢ်ဂၤ, ဘၣ်မနုၤဝဲပအိၣ်တၢ်နီတဂၤ ယလီၤပမိၢ်တအိၣ် ပပၢ်တအိၣ် ပမၤတဂၤ ပအီၣ်တဂၤ ဘၣ်ယၤပဖှီၣ်ပနးနာ်က့သ့ၣ် ပသူၣ်တဘၣ်ဖှီၣ်သးတဘၣ်ဖှီၣ်လဲၣ်. တၢ်မၤလၢအီၣ်ဒီး တဝဲဟဲဒီး ပကတဲမးဘျီခီၣ်ဟဲကးအဲၣ်ပှၤသီသီခါဒီး ပတကနၣ်ဃုာ်ယဲဘၣ်. ကးအဲၣ်ဒၣ်ကိးမုၢ်ဆ့ၣ်ကိးမုၢ်ဟါလီၤဒီး ဒ်သိးလၢတဖျၢၣ်န့ၣ် ကိးဖျဲၣ်ကိးကိးန့ၣ် ထံမ့ၢ်လီၤကၠီၤနံၣ်လါအါဒီးလီၤကပၢၤလီၤ. လၢတၢ်ဂ့ၢ်ဒ်န့ၣ်အဃိန့ၣ် အဝဲဟဲတဘျီဘျီဒီး ပာ်ဖျါထီၣ်ဝဲလၢအတၢ်ဂ့ၤတၢ်ဝါသူၣ်ဂ့ၤသးဝါ ဖံးတၢ်မၤတၢ်ဆူၣ် ဟဲပှဲၤဘျီလၢဟဲကၠီၤန့ၢ်သးဒီးထိၣ်ဖိဆီဖိအမ့ၢ်တၢ်အီၣ်တၢ်အီ အါတက့ၢ်လီၤ. တဲဒၣ်သးမုာ်မး ဆီၣ်တၢ်သ့မး ဒ်သိးပှၤကနၣ်ကမုာ်အဂီၢ်န့ၣ် ဘၣ်ဆၣ်သနာ်က့ဒီးတုၤလၢအိၣ်ဃုာ်အီၣ်ဃုာ်ဘျီဒီး အတၢ်န့ၣ် တၢ်အိၣ်မူန့ၣ်ဆီတလဲ, တၢ်အိၣ်မူဆီတလဲန့ၣ်တကးဘၣ် တၢ်တဲအီၤမုၢ်ဂၤဧၢ, ဖဲမဟါတီတီလီၤ တၢ်တဲဝဲဒၣ် သးကွၢ်တၢ်သးဝၤခီၣ်ခါန့ၣ် တၢ်လီၤဆီစးထီၣ်လၢသးတဲပၠးလၢသးဒၢထီၣ်န့ၣ်လံ. မုၢ်ဟါ မုၢ်ဟါ မုၢ်ဘၣ်လီၤ မုၢ်ဘၣ်လီၤန့ၣ် အတၢ်ဝၢ်တၢ်ချံန့ၣ်လဲၤလၢသဝီခံလီၤ လၢသဝီလၢမုၢ်နုာ်လၢန့ၣ်တကပၤန့ၣ် တၢ်တဲအီၤ အတၢ်လဲၤလီၤမၢ်ဝဲန့ၣ် ထီဘိ ထီဘိထီၣ်ဘးလၢအလါတဖၣ်လါ တတၢဒုးသးတပာ်သူၣ်ပာ်သးနီတမံၤယဲဘၣ် တၢ်သးတချုးတဒါဒီးလၢသးလီၤဘှံးလီၤတီၤဒီးသးဒၢမနုၤဒၢသးမၤတၢ်တပ့ၢ်အါအါလၢၤဝဲ သးတပာ်သူၣ်ပာ်သးယဲဘၣ်. ဘၣ်ဆၣ်သနာ်က့ဒီးမၤဝဲယံာ်ထီၣ်ယံာ်ထီၣ်န့ၣ် သးတၢ်ဆိကမိၣ်န့ၣ်စၢၤသးတကၠိၢ်ယဲ, မ့ၢ်သးဝၤတဂၤဒီး မုၢ်ဟါလီၤမုၢ်ဘၣ်လီၤမုၢ်ဘၣ်လီၤဒီး ဝၢ်ထီၣ်လဲၤချံတဘ့ၣ်လဲၤလီၤလၢ လၢ်လ့ၣ်န့ၣ်တကုာ်န့ၣ် မ့ၢ်အလဲၤမၤမတၤဒုလဲၣ်. အဃိန့ၣ်ဒီးသးလဲၤပျးကွၢ်အခံလီၤ. တၢ်တဲမုၢ်ဂၤ တၢ်သးဟံၣ်န့ၣ်ချံန့ၣ် အိၣ်ဒၣ်ခံဘ့ၣ် အိၣ်ဒၣ်ခံဘ့ၣ်န့ၣ် သးကွၢ်သးဝၤန့ၣ် အဝဲဝၢ်ထီၣ်ဝဲချံဒီးအတၢ်လဲၤလီၤ. ဘျီဆီန့ၣ် ဘျီဒုးသးလဲၤဝၢ်တပျးအခံဒီး သးလဲၤဝဲဖဲန့ၣ်တဘိတယံၤတဘိတယံၤန့ၣ် လဲၤစံၣ်လူၤပျးဝဲဒၣ် လဲၤစံၣ်ဝၢ်ပျးဝဲအဝၤခံန့ၣ် မ့ၢ်ကလဲၤတုၤဖဲလဲၣ်က့ၤဖဲလဲၣ် မ့ၢ်လဲၤအီသံးဟါ, မ့ၢ်တအီသံးန့ၣ် မ့ၢ်အီသံးနာ်က့သ့ၣ်တဘၣ်တၢ်နီတမံၤဘၣ် မုၢ်ဂၤ. ဘၣ်ဆၣ်သနာ်က့န့ၣ် သးသ့ၣ်ညါလၢလီၢ်ခံန့ၣ် သးဝၤန့ၣ်အဲၣ်ဘၢသး တဲဝဲဒၣ်. သးဝၤအဲၣ်ဘၢသးန့ၣ် အတၢ်လဲၤထီၣ်ဝဲလၢသဝီဖိလၢန့ၣ်တကပၤန့ၣ် လဲၤထီၣ်တိၢ်နီၣ်အတၢ်ပိာ်မုၣ်န့ၣ် ဘၣ်ဒီးအဲၣ်ဘၢသးဒ်ဖးယံာ်လံ. အဃိန့ၣ်ဒီးလၢသးသူၣ်ဒိၣ်သးဖျိးထီၣ်က့ၤ ဘၣ်မနုၤတၢ်လၢပှၤမိၢ်ဒၢန့ၣ် တဘျီခီန့ၣ် အသူၣ်အသးန့ၣ် တဘၣ်လီၢ်ယဲဘၣ်. အိၣ်ဒီးအသးအံနံတဘျီဘျီ, အိၣ်ဒီးအသးဖှံတဘျီဘျီဒီးအသးအုးတဘျီဘျီ, အဃိဒီးဝၤမ့ၢ်ပျးကျဲဒီးဝၤအိၣ်လၢကပၤဒီး ဝၤမ့ၢ်ဟ့ၣ်ဂံၢ်ဟ့ၣ်ဘါဒီး ကိညါဝဲတစဲး, ဘၣ်ဆၣ်သနာ်က့န့ၣ် ဝၤတဟံၣ်တဂံၢ်ဟ့ၣ်ဘါပၠးလံ ဒီးဆိၣ်ဒီးတုၤတဲပၠးလၢအဲၣ်ဘၢ မၤကဒံမၤဒါလၢအဝၤဂီၢ် အဲၣ်ဘၢကဒါက့ၤအီၤ. တဘျီန့ၣ် လၢသ့ၣ်ညါတဘျီဃီန့ၣ် ပှၤတၢ်တဲနီၢ်ဖီလ့ၣ်န့ၣ်ဒုး မဲာ်ထံလီၤမးပြူပြူပြူန့ၣ် တဘျီညါဒုးတဟဲဒၣ်လၢၤဘၣ်နၤဧၢ, မ့ၢ်အဝၤမ့ၢ်ပှၤမါသ့ၣ်ညါဘၣ်. လဲၤထီၣ်ဖဲတၢ်ပိာ်မုၣ်တၢ်ဟံၣ်ပူၤန့ၣ် လဲၤအ့ၣ်ကၠိၣ်အ့ၣ်န့ၣ်ဒီးဆိၣ်ဒီးထုမ့ၢ်တဲဝဲတၢ်ပိာ်မုၣ်ဒီးနဟံးပှၤဝၤကဲန့ၣ်ဧါ, တၢ်နလၢနသူၣ်ဒိၣ်သးဖျိးမညီဒုး ကွၢ်ဖဲနဘၣ်သးတဲန့ၣ် တၢ်ကတိၤဟဲထီၣ်ခဲလၢာ်လီၤထံၣ်ဧါ. တဲဃုာ်ဒၣ်အဝၤန့ၣ် နတဲလၢယအဲၣ်ဘၢနၤကဲယကဲဘၣ် အီၤလၢနၤမၢနအဲၣ်ဘၢယၤ. ပှၤတဲဒၣ်ဝၤန့ၣ် ပှၤအဝၤနာ်က့သ့ၣ်န့ၣ် ကြၢးလၢကဘၣ်ပီယၢ်လီၤသး ကဘၣ်သ့ၣ်ညါသးတၢ်ကမၣ်, ယမါဒၢပၠးလံ, အံၤဒီးယဟဲမၤကမၣ်တၢ်, မ့ၢ်ဃ့ဝံသးစူၤဒီးဘၣ်သ့ၣ်သ့ၣ်န့ၣ် အမါန့ၣ်မ့ၢ်သးကမုာ်ယၤတယၤတဘၣ်ဘၣ်. ဘၣ်ဆၣ်သနာ်က့န့ၣ် တဃ့ဝံသးစူၤဘၣ်, တမၤတၢ်နီတမံၤ ကွၢ်ဃီအမါမဲာ်သၣ်န့ၣ် ဟ့ၣ်ဒီးတၢ်တဲအီၤထွံၣ်သရဲကၢ်မုၣ်, တဘၣ်လိၣ်မၤဘူးမၤတံၢ်ယၤတဂ့ၤ, စးထီၣ်ဖဲနဒၢန့ၣ် ယတအဲၣ်ဒိးအိၣ်ဘူးအိၣ်တံၢ်နၤလၢၤဘၣ်, ယန့ၢ်ယမါလၢအသီလံ, ယတက့ၤပၠးနခံလၢၤဘၣ်နဟါ, နမ့ၢ်က့ၤန့ၣ်က့ၤ, မၤဘူးမၤတံၢ်ယၤတဂ့ၤ ဟဲမၤတံာ်တာ်ယၤတဂ့ၤ, ယတက့ၤအိၣ်လီၤနၤလၢၤဘၣ်. ဝ့ၢ် အဝဲဆိၣ်ပၠးတုၤဝဲ အ့န့ၢ်အမါန့ၣ် ဒီးအမါန့ၣ် ပှၢ်လၢသူၣ်ဒိၣ်သးဖျိးန့ၣ် တဲဝဲပဲာ်ငဲၢ်ပဲာ်ငဲၢ်ပဲာ်ငဲၢ်န့ၣ်, ပှၤမ့မ့ၢ်လၢအဝၤန့ၣ် တၢ်တဲဝဲဒၣ် ကဘၣ်ဒီးဖဲန့ၣ် ကွၢ်ဝဲတခွဲးခံခွဲးဧါ, မူဒုမူတဒိၣ်ဘၣ် ကဘၣ်ဖဲတၢ်ခိၣ်ဖှံဒီး ဖဲရ့ဖဲရ့ဘၣ်လီၤသၢ, တဘျီန့ၣ်ကွၢ်အ့ဟ့ၣ်ဒီးမ့ၢ်နမုၢ်ပှၢ်တဘိဒီး, မ့ၢ်တဲနၤလၢမုာ်ကိးဃါနၤယိယိယဲန့ၣ် တပျံၤတမ့ၢ်ဝဲလဲၣ်. တိဖိန့ၣ်လၢတၢ်သူၣ်ဒိၣ်သးဖျိးအပူၤန့ၣ် ဖးပျဲၢ်ထိဝဲအမါမဲာ်သၣ်န့ၣ်, ထိဒီးထိ, ထိဒီးထိန့ၣ် အမါလီၤဃံညါပြူ တၢ်ပိာ်မုၣ်ဧၢ, လီၤဃံလီၤန့ၣ်, လီၤဃံန့ၣ် တမ့ၢ်လၢကပတုာ်ဝဲဘၣ်. စိလီၤသးန့ၣ် ဖီထီၣ်သးမါသးန့ၣ် ပှၢ်ဆ့ကၤယိထီၣ်န့ၣ် ထိလီၤမဲာ်သၣ်ညါဖီၣ်ဖီၣ်ဖီၣ်ဒီးအမါဒီးတၢ် လၢနခါဒၢပၠးလံဒီး မဲာ်သၣ်န့ၣ် ဒီးအုၣ်လုာ်ဒီးတ့တၢ်န့ၣ် မါဟီၣ်ကိးပသူ, ဟီၣ်ဟီၣ်ဟီၣ်ကိးပသူတၢ်တဲဝဲဒၣ် ပၢၢ်တုၤလၢတူၢ်တဘၣ်ကိးတကဲန့ၣ်, ပှၢ်တုၤလၢအဝဲထိဝဲဘျဲၣ်ဘျီန့ၣ် ပှၢ်အမါန့ၣ်မူဘၣ်သးဖဲန့ၣ်တယိာ်, ကဘၣ်ဖးယံာ်မးညါ တုၤအမါနီၢ်သးန့ၣ်, အမါန့ၣ်ဂဲၤထၢၣ်ညါ, ဖီၣ်လီၤမဲာ်သၣ်ဒီးမဲာ်ထံမဲာ်နိန့ၣ် ဟဲက့ၤလီၤလၢဟံၣ်လီၢ်ခံန့ၣ် တတဲအါတၢ်နီတမံၤမံၤလၢၤဘၣ်. ကွၢ်ဃီၤဒၣ်အဝၤမဲာ်သၣ်ဒီးအမါဖိသၣ်မဲာ်သၣ်ဘျး လၢအမါဖိသၣ်တဂၤန့ၣ် နာ်က့သ့ၣ်မ့ၢ်ဘၣ်ဒီး ကဲဒၣ်ပှၤကညီလၢပှၤတၢ်ဆိကမိၣ်တတုၤလီၤထီၣ်ဘးဘၣ်. ထံၣ်အလံၤတက့ၢ်ဒီး အဝဲဒၣ်ပှၤဝၤမၤဒၢၣ်အမါန့ၣ် တပြဲးဘၣ်စ့, တပြဲးဘၣ်န့ၣ် တကးဘၣ်ဒီးဟံးဝဲကဲဒံး, မ့ၢ်ဘၣ်ဒီးလၢအကလဲၤဒီးဒ် ဘၣ်မနုၤအတၢ်ပိာ်ခွါဒီးထိအမါတမီၢ်န့ၣ်ဒ် နအဲၣ်မ့ၢ်ကဲဒ်အဲၣ်ဒီး, ယကဲပိာ်ခွါမ့ၢ်ယအဲၣ်တကဲဘၣ်. တဘျီန့ၣ် တၢ်တဲဝဲနီၢ်ဖီလ့ၣ်န့ၣ် ဖီၣ်လီၤဝဲဒၣ်ခါခဲ ဟဲက့ၤလီၤဖဲထံကျိန့ၣ် ဘၣ်လၢမုၢ်ဟါတုၤလံ. ဝါ ကစၢ်ဟဲက့ၤထီၣ်ဝၣ်ချံန့ၣ်န့ၣ် တၢ်တဲဒီးဃီကိးပသူ ဒဲလီၤသးနါပှၢ်ညါဖူဖူဖီၣ်လီၤဟၢဖၢတဖျၢၣ်န့ၣ် ဃီထီၣ်ဖးညါ, ဃီထီၣ်ဖးညါန့ၣ် ဝၤန့ၣ် တၢ်တဲဒၣ် မၤဘၣ်ဒိသူၣ်မၤဘၣ်ဒိသးတကဲန့ၣ် မၤပၢၢ်တုၤလၢနီၢ်ခိက့ၢ်ဂီၤမၤဆူးမၤဆါ မဲာ်သၣ်န့ၣ်မးနကွၢ်တသ့လၢၤ နကွၢ်ဒ်တၢ်တ့တၢၤအတၢ်တဲလိာ်ညါဒီး မဲာ်သၣ်ချံပူၤန့ၣ် ဂီၤဃူဒ်သိးသွံၣ်ကျိၤဘိစၢ်န့ၣ် အိၣ်မးဂီၤဃူယန့ၣ်. တဘျီန့ၣ် ဟဲက့ၤ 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 ဟဲက့ၤတုၤလၢဟံၣ်န့ၣ်ကဘၣ်လၢအနၣ်ရံၣ် 10, 11 နၣ်ရံၣ်ဘူးဒီးဖးဖီမုၢ်တကွၢ်မုၢ်လံန့ၣ် ဟဲက့ၤတုၤဖဲအဟံၣ်လီၤန့ၣ် တၢ်တဲကၢတံၢ်ဃာ်ဝဲအချံလီၤန့ၣ် အိၣ်ဝဲဖဲအဟံၣ်အဃီန့ၣ် တအီၣ်မ့ၤလၢ တအီၣ်တံၤလၢ ဆိကမိၣ်ဒီးတၢ်ဂ့ၢ်တၢ်ကျိၤလၢကဲထီၣ်သးအံၤ မ့ၢ်ပှၤကညီပှၤဟီၣ်ခိၣ်ဖိတဂၤဒီး တၢ်ဘူၣ်အၢဖျဲၣ်အၢဒီး တကြၢးလၢကဘၣ်အၢမၤညါတမီၢ်အံၤက့ဘၣ်, မိၢ်ပၢ်ဒီးတအိၣ်လၢၤဘၣ်, ပုၢ်ဝဲၢ်ဒီးတအိၣ်ယံၤဘၣ်, အိၣ်ဒၣ်ဖိၣ်ဃဲတဂၤလီၤ. ကစၢ်အိၣ်တဂၤအခါန့ၣ် ပှဲၤဒီးတၢ်မဲာ်နံၤမဲာ်အ့ သူၣ်ဖှံသးဖှံ, တုၤလၢအိၣ်ထီၣ်ဒီးဖိဒီးဝၤဒီး ဆိကမိၣ်သးလၢကဘၣ်စၢၤ အတၢ်န့ၣ်နးဒီးန့ၢ်အလီၢ်ဒီးဘျီန့ၣ်, ပှၤကစၢ်သးဘၣ်ဖှီၣ် အိၣ်ထီၣ်ဖဲန့ၣ် တသီခံသီန့ၣ် တအီၣ်မ့ၤတအီထံလၢၤ ပှၤတဘျီန့ၣ်ဒီး အိၣ်ဝဲဖဲန့ၣ် တသီခံသီန့ၣ် ကစၢ်ဧၢ, တမၤဘၣ်ဒီးတသ့ဒီးက့ဘၣ်, အဝဲဃုဒီးဒ့ၣ်ဖိညၣ်ဖိဒီး အသးဟဲဆါဘၣ်လၢမုၢ်ဘၣ်လီၤက့လီၤ တၢ်တဲမုၢ်ဂၤဧၢ, အ့ဒ်ပှၤ တဲတကိးတၢ်လၢနၤဒ်မုာ်မး, ဘၣ်ဆၣ်သနာ်သးကဘၣ်က့ၤလီၤ အိၣ်ဒီးက့ၤလၢမုၢ်ကဟါလီၤ မုၢ်ဂၤဧၢ တဲဝဲဒၣ် ပှၤ ပကတဲမးလၢဖုဖုအမိၢ်န့ၣ် နၢ်ဟူဝဲပၢၢ်တုၤလၢကတၢၢ်ဒ်န့ၣ် ပှၢ်မဲာ်ထံလီၤမးပြူနၤတၢ်တပဲာ်ညါ, အ့ဒီးတၢ်တဲအီၤဖိဒိၣ်မုၣ်ဧၢ, ဒ်လဲၣ်ဒ်လဲၣ် နက့ၤအိၣ်လၢနဟံၣ်နဃီ မ့ၢ်တသ့မ့ၢ်တဘၣ် မ့ၢ်တမုာ်မ့ၢ်တယုၢ်ထီၣ်န့ၣ် နအိၣ်ဝဲဒီးမုၢ်ဂၤဖဲမး, မုၢ်ဂၤဒီးအိၣ်ဒီးယဲ နပုၢ်ဒ့ခံဂၤလီၤ တၢ်တဲအီၤ, မုၢ်ဂၤနာ်က့သ့ၣ်ဂ့ၤန့ၣ် နဟဲအိၣ်ဒီးမုၢ်ဂၤဘၣ်နီတမံၤဘၣ်. တလိၣ်ဘၣ် တၢ်တဲအီၤမုၢ်ဂၤ အတိၢ်အနၢ်ရၤမး တၢ်ဘၣ်မနုၤအတၢ်သးဟ့ၣ်အိၣ်ယံၤဒီး, ဒီးမုၢ်ဂၤတဲအီၤဒီး ဒ်လဲၣ်ဒ်လဲၣ် ဆိကမိၣ်ဆိကမးတၢ်နီတမံၤလီၤတဂ့ၤ တၢ်တဲအီၤဖိဒိၣ်မုၣ်, မ့မ့ၢ်နဝၤဒီးန့ၢ်ဝၤက့ၤလၢသီလံဘျီဒီး, နဝၤဒီးန့ၢ်က့ၤမါလၢသီလံ နတၢ်ဘူၣ်တၢ်ဝ့တုၤလၢဒီး တလၢကလၢဒီး လၢအအၢသီသီန့ၣ်, အိၣ်ဒီးက့ၤပိာ်မုၣ်လၢန့ၣ်တဂၤလီၤ. ပိာ်မုၣ်လၢန့ၣ်သ့ၣ်တၢ်ဆိကမိၣ်ဆိကမးတအိၣ်က့ဘၣ်, ဟံၣ်ပှၤဝၤနာ်က့သ့ၣ်တကွၢ်ယဲဘၣ်, ဒီးအတၢ်အိၣ်မူဒ်ကလဲၤပူၤဃီလီၤနၤက့လီၤသဲ ဒ်လဲၣ်ဒ်လဲၣ် ဆိကမိၣ်ဆိကမးနီတမံၤဒီး ဖိဒိၣ်မုၣ် လၢခံဒီးလီၤတိၤလီၤကၤ မ့ၢ်လိၣ်ဘၣ်လီၤဒိးမနုၤလီၤ တဲကျဲမုၢ်ဂၤနၢ်ဟူဧါ, မုၢ်ဂၤတၢ်မ့ၢ်အိၣ် မုၢ်ဂၤမၤမ့ၢ်သ့ဒီး မုၢ်ဂၤကမၤစၢၤနၤ, တဘျီန့ၣ်တဲကတၢၢ်န့ၣ် တၢ်တဲဝဲဒၣ်နီၢ်ဖီလ့ၣ်န့ၣ် ဟဲက့ၤလီၤဟဲက့ၤလီၤဖဲလီၢ်ခံန့ၣ် လူၤဆ့မၤဆ့လံ ဝါတၢ်ကျ့န့ၣ် ဟဲက့ၤန့ၣ်ဒီး ဟဲက့ၤန့ၣ် တၢ်တဲတၢ်ဆၢကတီၢ်ဒီး လဲၤတဲဒၣ်ဘၣ်ဖးယံာ်ဖိညါက့ၤ အကစၢ်န့ၣ်ဒုးတၢ်တူၢ်ဘၣ်ဒီးလီၤမၢ်တန့ၢ်ညီညီဘၣ် ဒီးဟဲဖၢဖျၢၣ်က့ၤလီၤမၢ်ဝဲန့ၣ် ပှၤဒီးတဘျီန့ၣ် မ့မ့ၢ်လၢဖိဖုအီၤဒုးန့ၣ် တၢ်တဲခဲန့ၣ်န့ၣ် ညါဘီနၤနီၢ်ဆံးလီၤ ဘၣ်ဆၣ်သနာ်က့ ကနၣ်ဝဲပှၤဂ့ၢ်ပှၤကျိၤန့ၣ်ဒီး နၢ်ဟူဝဲကိးဖျၢၣ်ဒဲး ခဲန့ၣ်ကတၢ်နီၢ်ဖးဒိၣ်လံဘျီဒီး တိၢ်နီၣ်ဘၣ်ဝဲက့ၤလဲၣ် တဘျီန့ၣ် အမိၢ်န့ၣ်ကွၢ်ဝဲအမဲာ်သၣ်ကလံၤကျါ မ့ၢ်ဘၣ်ဃးလၢအမိၢ်ဒီး သူၣ်ကိၢ်သးဝါဒီးပှၤမိၢ်ဒၢယဲဒုး ဒီးသူၣ်ဘၣ်ဖှီၣ်သးဘၣ်ဖှီၣ်ဒိၣ်တလၢမ့ၢ်ကမၤကြီမံၤမံၤဟါ တမ့ၢ်ပာ်သူၣ်ပာ်သးဆိကမိၣ်မၤက့ၤပၠးလဲၣ် အိၣ်ဝဲတဂၤယဲန့ၣ်ဘျီန့ၣ် တဘျီန့ၣ် စးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် အဝဲတထံၣ်ဝဲဒၣ်လၢ နီၢ်ဖီလ့ၣ်န့ၣ် ဟဲဆါဝဲညၣ်လၢၤဘၣ် တၢ်လီၤမၢ်တၢ်တနွံ တထံၣ်လၢဟဲက့ၤပၢၢ်ထီၣ်ဒံးဘၣ် ခံနွံ ဖဲန့ၣ် တထံၣ်လၢဟဲက့ၤပၢၢ်ထီၣ်ဒံးဘၣ် ပှၤနၤတၢ်တဲဝဲဒၣ် မုၢ်ဂၤဖုဖုအမိၢ်န့ၣ် သူၣ်ကိၢ်သးဂီၤတၢ်လၢနီၢ်ဖီလ့ၣ်အဂီၢ်ယဲ မ့ၢ်ကမၤကြီကမၤနၢ်စိၤဒီးတၢ်ယဲ မ့ၢ်လဲၤဒီးဖဲလဲၣ် ဘၣ်ဒိဘၣ်ထံးဘၣ်ဂုၤအဂၤအိၣ်တကၠိၣ်ကၠိၣ်ဃီ တဘျီန့ၣ် မုၢ်ပှၢ်က့န့ၣ် မၤယံာ်မၤနီၢ်သးဘၣ် ဝါထီၣ်ဝဲအချ့န့ၣ် လဲၤဝဲလၢနီၢ်ဖီလ့ၣ်ဟံၣ်န့ၣ် တၢ်အူထီၣ်ဒူသဝီတဖျၢၣ်ဃီလီၤဒီး ကၠီၤသူကၠီၤဝါဟံၣ်ဖဲလဲၣ်ဖဲလဲၣ်ဒီးသ့ၣ်ညါခဲလၢာ်လဲၣ် တဘျီန့ၣ် အဝဲလဲၤ လဲၤလဲၤလဲၤတုၤလၢ ဝဲဒၣ်နီၢ်ဖီလ့ၣ်အထံဆၣ်ပူၤတီၤလီၤဒီး အဝဲဘံထီၣ်ဝဲအချံန့ၣ်ဃဲ, ဘံထီၣ်ဝဲအချံဒီး ကိးဝဲ ဝဲဖိဒိၣ်မုၣ်, ဝဲဖိဒိၣ်မုၣ်, ကွၢ်လၢနီၢ်ဖီလ့ၣ်ဟံၣ်ပူၤန့ၣ် တၢ်မၤဘှ့ၣ်ယုၢ်, တဘျီန့ၣ် မုၢ်ဂၤဆိကမိၣ်မ့ၢ်ပှၤကညီတအိၣ်နီတဂၤဘၣ်ဟါ, မုၢ်ဂၤန့ၣ်လဲၤထီၣ်ဟံၣ်ပူၤ, လဲၤထီၣ်ကိး ဝဲဖိဒိၣ်မုၣ်, ဝဲဖိဒိၣ်မုၣ်, ဘှ့ၣ်ယုၢ်, ကွၢ်ဒီးပှၤကူပှၤကညီတအိၣ်နီတဂၤ အဝၤသ့ၣ်မတၤတအိၣ်ယံၤဘၣ် အဝၤန့ၣ်ဘၣ်ဒီး, စးထီၣ်မ့ၢ်လၢမၤဒၢၣ်အမါဝံၤန့ၣ် အဝဲအိၣ်တီၢ်လိာ်ဖဲမါဖိသၣ်ဟံၣ်လီၤ, ဒီးတထံၣ်ဝဲနီၢ်ဖီလ့ၣ်လၢနၤဧၢ, ပှၢ်တဘျီန့ၣ် မုၢ်ဂၤန့ၣ် အဝဲတူၢ်ဝဲတၢ်တမုာ်လၢၤဘၣ်န့ၣ်, ဒီးသူၣ်ကိၢ်သးဂီၤနီၢ်ဖီလ့ၣ်အဂီၢ်န့ၣ်, မုၢ်ဂၤန့ၣ် ဟဲက့ၤစံၣ်လီၤန့ၣ် ဝါထီၣ်ဒီးချံန့ၣ် လဲၤဒီးလၢပှၤဒူဖိသဝီဖိအဟံၣ်ကၢ်ဃၢၤန့ၣ်, လဲၤစးဝဲမ့ၢ်ပှၤဟံၣ်တဖျၢၣ်ဘၣ်တဖျၢၣ်, တဖျၢၣ်ဘၣ်တဖျၢၣ်, ဘၣ်ဃးလၢနီၢ်ဖီလ့ၣ်န့ၣ် မ့ၢ်သုထံၣ်ဘၣ်က့ၤဧါ, တၢ်အံၤဒီးတၢ်တူၢ်ဘၣ်တၢ်ခီၣ်ဘၣ်တၢ်ဒီး ကနဲနကနၣ်ဘၣ်လၢအဂ့ၢ်လံမးန့ၣ် နမဲာ်ထံလီၤန့ၣ် နမ့ၢ်တူၢ်ဘၣ်ဒ်သိးဒီး နကမဲာ်ထံလီၤညါထဲထဲလဲၣ်. ဘၣ်မနုၤဃိလဲၣ် အကစၢ်န့ၣ် တၢ်သူၣ်ဘၣ်ဖှီၣ်သးဘၣ်ဖှီၣ်ဟီၣ်တပှၢ်တၢၢ်န့ၣ် မ့ၢ်တဲလၢတၢ်ကတိၤလၢာ်ဒီး ဘိၣ်ကလီၤလၢာ်လၢအသွံၣ်ဃီဒီး မုၢ်ဂၤန့ၣ် ဟးဃုဖဲသဝီပူၤန့ၣ်လၢာ်လံ တထံၣ်လၢ ပှၤထံၣ်ထွဲပိာ်ထွဲခံနီတဂၤ ပှၤဒူဖိသဝီဖိလၢကၢ်ဃၢၤန့ၣ်သ့ၣ် ပှၤသူၣ်ကိၢ်သးဂီၤထီၣ်လၢအဂီၢ်က့ၤ, ပှၤနၢ်ဟူလၢမုၢ်ဂၤဝဲဒၣ်ဖုဖုအမိၢ်အကိာ်ပူၤအီၤဒ်န့ၣ် တဲပၠးတၢ်လၢ ဘၣ်မနုၤနီၢ်ဖီလ့ၣ်န့ၣ် အဝၤမၤဒၢၣ်အီၤက့န့ၣ် ပှၤဒူဖိသဝီဖိဒီး ပှၤတူၢ်ဘၣ်တၢ်တမုာ်ဘၣ် ပှၤဟးဃုသ့ၣ်ဟးဃုတဘၣ်ဘၣ် တဘျီန့ၣ် တၢ်တဲအိၣ်ဒီးဖဲန့ၣ် တသီခံသီဖဲသၢသီတသီန့ၣ်, အိၣ်သၢသီတသီန့ၣ် ကဘၣ်ဖဲမုၢ်ဘၣ်လီၤဖဲန့ၣ် 4 နၣ်ရံၣ်ဘျဲၣ်ဘျဲၣ် ဘူးဒီး 8 နၣ်ရံၣ်ဖဲန့ၣ်နၤဧၢ, ပှၢ်နၤတၢ်တဲဖဲန့ၣ် အိၣ်ဒီးမုၢ်ဂၤအိၣ်ဒီးတဂၤယဲနၤ မုၢ်ဂၤတဂၤန့ၣ် ပှၢ်ဟဲက့ၤဝဲချံန့ၣ် ဝ့ၢ်တၢ်တဲကိးပသူကိးပတီၤ ဟဲက့ၤတုၤဒၣ်လၢတဝီသးပှၢ်ဟံၣ်ခီၣ်ထံးန့ၣ် လဲၤထီၣ်စံၣ်လၢတဝီသးပှၢ်ဟံၣ်န့ၣ်က့ၤ တဝီသးပှၢ်ဧၢ မၤစၢၤ မၤစၢၤ မၤစၢၤ, အနီၢ်ဖီလ့ၣ်ဒ်မၤပျံၤမၤဖုးယၤ တဲဝဲဒၣ် ဝ့ၢ် လဲၤထီၣ်ဖဲတဝီသးပှၢ်ဟံၣ်ပူၤန့ၣ် တဝီသးပှၢ်ကွၢ်ဒီးဖျီၣ်ဒီးမုၢ်ပှၢ်, ဝဲနၤဒၣ်အံၤ မုၢ်ဘၣ်လီၤဖးထီလံဒီး နဟဲဒီးနကိးပသူကိးပတီၤ နဘၣ်ဒီးမတၤဒုလဲၣ် တဲဝဲဒၣ်, ဒီးယပျံၤအဒိၣ်မး, စုတနီၤခီၣ်တနီၤတဲတပှၢ်တၢၢ်န့ၣ် တၢ်ခိၣ်န့ၣ်အုးထုးအုးထးပျုၤစိၣ်မနၤစိၣ်ကၠီဒီး, တဝီသးပှၢ်တဲ ဘှီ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  ဒိၣ်မုၢ်ပှၢ်, အိၣ်ဘူးအသး အိၣ်ဘူးအသး, မ့ၢ်ဝံၤမးတဲပၠးဒီးမတၤဒုတၢ်ဂ့ၢ်တၢ်ကျိၤနီၢ်ဖီလ့ၣ်ဒီးဘၣ်မနုၤလီၤ ပှၢ်ဘျီန့ၣ် အိၣ်ဘူးအသးတုၤလၢ အသူၣ်ဟဲက့ၤကလၢၤထီၣ်သးက့ၤကလၢၤထီၣ်စုတနီၤခီၣ်တနီၤန့ၣ် တဲဝဲ တၢ်တဲအီၤဒိၣ်ဖုဧၢ, လဲၤကွၢ်လၢကိးဖဲန့ၣ်တဘ့ၣ်န့ၣ် တဲဝဲဒၣ်, ဘၣ်မနုၤနီၢ်ဖီလ့ၣ်န့ၣ် ဒီးပှၤတၢ်လီၤသး တဲဝဲဒၣ် ဒီးအလီၤနၤကလီၤ တဲဝဲဒၣ်, တဘျီန့ၣ် မုၢ်အတဲပၠးအီၤန့ၣ် ဘၣ်မနုၤဃိလဲၣ် ဖဲထံကျိဖးဒိၣ်တဘိန့ၣ် အခၢၣ်သးန့ၣ် အိၣ်ဒီးကိးဖိဖဲန့ၣ်တဘ့ၣ်, ကိးဖိဖဲတဘ့ၣ်န့ၣ် အတၢ်အိၣ်ဒီးသ့ၣ်ဖးဒိၣ်ဖဲန့ၣ် တခိၣ်ခံခိၣ်ညါက့ၤ ပာ်ဒီးမီကျီထူၣ်ဧါ, ခံန့ၣ်ဒီးပှၤဒူဖိတဝီဖိတလဲၤဝဲကြီကြီဘၣ်, ဘၣ်မနုၤတၢ်လီၢ်တတီၤန့ၣ် အလီၤကုလီၤကညီယဲ, နမ့ၢ်လဲၤဒီးတမ့ၢ်လၢတၢ်ဂုၤတၢ်ဂၤလၢအဘျုးအဖှိၣ်သၣ်ထီၣ်နီတမံၤယဲဘၣ်, အဃိန့ၣ်ဒီး တၢ်ဝဲဒၣ်တၢ်တနံၤန့ၣ် ဘၣ်လၢသးလဲၤတၢ်သးဟဲက့ၤဘုမုၢ်ကအုဒီးက့လီၤ, သးဟဲက့ၤဖျါဘၣ်ဖဲကိးတဘ့ၣ်န့ၣ် နၢ်ဖးထံးဒီး သးထံၣ်လၢပှၤချံန့ၣ် ကၠီသးဖဲန့ၣ် အိၣ်ဝဲဒၣ်ပှၤချံန့ၣ် အိၣ်ပတုာ်ဖဲန့ၣ်တဘ့ၣ်, မ့ၢ်မတၤတဂၤချံ မတၤတဂၤချံဒီး ဆိကမိၣ်သးဒီးမုၢ်ဘၣ်လီၤဖးထီလၢမ့ၢ်မတၤတဂၤဒီးလဲၣ်, ကလဲၤန့ၣ် ကလဲၤ လဲၤလဲၤတုၤလီၤဒီး ထီၣ်ဖဲကိးခိၣ်န့ၣ် ထံၣ်လၢတၢ်မဲာ်ညါန့ၣ် နီၢ်ဖီလ့ၣ်န့ၣ် အဆ့ၣ်နီၤဟီၣ်ဟုဟုဒီးသးကိး အၢ ဖိဒိၣ်မုၣ်, ဝဲဖိဒိၣ်မုၣ်, နီၢ်ဖီလ့ၣ်န့ၣ် အတၢ်မိာ်ထီၣ်ခိၣ်န့ၣ် ကွၢ်ဝဲသးန့ၣ်ဒီးမဲာ်ထံမဲာ်နိဒီးဟီၣ်ဒီးယၢၤ, သးဝဲဒၣ်ဒ်အဂ့ၢ်အကျိၤဖဲတၢ်ကဲထီၣ်သးဒီးအဝဲန့ၣ် သးနၢ်ဟူဘၣ်ဆ့ သးကွၢ်ဒီး ဒီးသးသူၣ်ကညီၤသးကညီၤတၢ်တၢ်ဖးညါ ဒီးသးတဲအီၤဖိဒိၣ်မုၣ် ဒီးနမၤယလီၤမုၢ်ဂၤတဲ ဒီးနဟဲမၤလၢကိးခိၣ်အံၤ ဒ်လဲၣ်ဒ်လဲၣ်ဒီး ကဲကဲ မုၢ်ဂၤတဲ က့ၤပၠးမုၢ်ဂၤခံ မ့ၢ်မုၢ်ဂၤကက့ၤဆၢနၤဒၣ်ဝဲ နချံတဘ့ၣ်န့ၣ် အိၣ်တီၢ်ဒၣ်ဝဲခဲကဲအံၤ ဟဲဟ့ၣ်က့ၤလၢခံတဘျီ မုၢ်ဂၤကက့ၤဆၢနၤနဟါ အဝဲကွၢ်ဒီးမုၢ်ဂၤမဲာ်သၣ်န့ၣ်ဟီၣ်ဒီးယဲ တၢ်တဲမုၢ်ဂၤဧၢ မၤစၢၤအထံ ဒီးကက့ၤတသ့လၢၤဘၣ် ဒီးသးကဘၣ်အိၣ်တီၢ်ဖဲလီၤ. ဒီးက့ၤဒီးက့ၤတသ့ဒီးကလဲၤတၢ်တဲအီၤဖိဒိၣ်မုၣ် ယဟဲက့ၤပၠးမုၢ်ဂၤခံလဲၣ်တဝဲ သးက့ၤတသ့ဘၣ်သပှၢ်ကတၢၢ်လီၤ တၢ်တဲအီၤ, ဒီးသးကးဒီးက့ၤတသ့လၢမနုၤဃိလီၤတဝဲ, သးကးယန့ၣ်ဝံၤဒီးအတၢ်နဲၣ်သးလၢသ့ၣ်ဖးဒိၣ်တခိၣ်န့ၣ်အခံန့ၣ်, နဲၣ်ထီၣ်ဝံၤလီၤန့ၣ်, သးကွၢ်ဒီးတထံၣ်န့ၣ် မုၢ်ဂၤတဂၤန့ၣ် တဲဝဲဒၣ်ပှၤ, သးသွံၣ်တိၢ်ဘူးကထီၣ်ဝဲန့ၣ်, ဒီးသးခိၣ်သးဃံန့ၣ် ကိးဖီထီၣ်မၤရၤန့ၣ် အလိၤချံလီၤမၤစၢၤ, နတလီၤဆီဒီးဒၣ်လဲာ်ယဲၢ်ဘၣ် တဲဝဲဒၣ်, အဃိန့ၣ်ဒီးသးထံၣ်ဒီး ဒီးမ့ၢ်ဘၣ်ဃးလၢနီၢ်ဖီလၢန့ၣ် အတၢ်စၢလီၤဝဲအကိာ်န့ၣ်, မ့ၢ်သးကျံန့ၣ် အိၣ်ညါဂီၤဃူ ပျ့ၤလံလီၤလီၤကစၢ်ညါဖးထီ, ဒီးပျံၤလီၤဖုးတၢ်နီၢ်ကိး အမဲာ်သၣ်ထီၣ်လၢထီၣ်လါန့ၣ် တၢ်တလီၤမၢ်ဒံးယဲဒီး, သးထံၣ်န့ၣ် သးဖုးသးကိးပသူမးထံၣ်န့ၣ် သးက့ၤစံၣ်ကရီဝါထီၣ်ချံန့ၣ် ဒ်သိးနထံၣ်သးခါလီၤ တၢ်တဲအီၤ တဘျီန့ၣ် တဝီသးပှၢ်န့ၣ်ဒ်မၤတဘၣ်လၢၤဘၣ်, ဒိးထီၣ်ဝဲကျိးန့ၣ် ဃ့ဝဲပှၤဒူဖိတဝီဖိတၢ်မၤစၢၤန့ၣ် ပှၤလဲၤညါဒီဒူၣ်ဒီထၢနၤဧၢ, ပှၤလဲၤလဲၤလဲၤတုၤဖဲကိးခိၣ်န့ၣ် တၢ်တဲ ခဲန့ၣ် ကဘၣ်လၢလူၤဆ့မၤဆ့အီၤလံ, ပှၤလ့ထီၣ်လၢဒါမံမနုၤဒါမံန့ၣ် တၢ်ကွၢ်ဒီး နီၢ်ဖီလ့ၣ်န့ၣ် လီၤပျံၤလီၤဖုးနၤ, တၢ်ဒၣ်အဝဲကစၢ်န့ၣ် ဟဲနုာ်ထီၣ်ကယီကယီလံ ကဘၣ်န့ၣ်တသီခံသီယဲလံ တဲအဖိစၢ်န့ၣ်, တၢ်မၤလီၤမၢ်တၢ်တနွံခံနွံအီၤဒီး တမ့ၢ်လၢလဲၤစဲးသံလိာ်သးတဘျီဃီဒီးဘၣ် တၢ်တၢ်ဘၢၣ်စၢၤန့ၣ် တၢ်ဆိကမိၣ်ဆိကမးဒီးကအိၣ်ဒီးက့ၤ အဃိန့ၣ် ပၢၢ်တုၤလၢထံသူၣ်ထံသးတန့ၢ်လၢၤဘၣ်န့ၣ် အဝဲစၢလီၤက့ၤအကိာ်ကဲန့ၣ်ဟီဘၣ်ဒီး ပှၤဒူဖိတဝီဖိကွၢ်န့ၣ် ဒီးတၢ်လီၤပျံၤလီၤပျံၤန့ၣ် တၢ်ပှၤသံန့ၣ်အိၣ်ဒီးအဖံအဘီဘီလီၤကၠီကၠီ ကၠီ တၢ်လၢအပျဲၢ်ခိၣ်ထီန့ၣ် ထူပျဲၢ်ထံန့ၣ်ခါတဘှဲပၢလီၤန့ၣ် ထူပျဲၢ်ထံလီၤညါကဲ ကဲပျဲၢ်တဘိဘိတဖုဘၣ်, မဲာ်သၣ်ချံအိၣ်ညါမါညါဘှဲကတဲနၤ, ပှၤတဝီသးပှၢ်မၢပှၤလဲၤလီၤဟံး လဲၤလီၤမၤလီၤ လဲၤထီၣ်မၤလီၤက့ၤဝဲဒၣ်ဒီး လဲၤထီၣ်ဟံးက့ၤပှၤကၠိ ပှၤလဲၤတဘူၣ်နၤ ပၢၢ်တုၤလၢဖါတံၢ်သ့ၣ်မံဒီးန့ၣ် တဲထီၣ်ဝဲဒၣ်ဒီး ပှၤသံကၠိယဲဒီး ပှၤသံဆူၣ်သံကၠီဒီးထံၣ်ဘၣ်ဒီဒူၣ်ယဲ, ဒီးလီၤပျံၤတမီၢ်ယဲဒီး တထံၣ်ဘၣ်နီတဘျီဘျီက့ဘၣ်နၤဧၢ တဲဝဲဒၣ်. တဘျီန့ၣ်ဒီး တဝီသးပှၢ်တဲဒီး ပှၤလဲၤတအိၣ်နီၤမၤကဲလဲၣ် တဲဝဲဒၣ်, ဒီးကွၢ်ထီၣ်ဝဲသ့ၣ်တခိၣ်န့ၣ် တၢ်ဖးဒိၣ်ဖးထီညါယဲ, တၢ်မၤဒ်အတြၢ်ဒ်ဒီဒူၣ်ညါ, တၢ်မၤလၢတၢ်မိၢ်ဒၢနၤတမံၤလဲၤထီၣ်ဝဲသ့ကဲလဲၣ် တဲတဘၣ်ယံၤဘၣ်. အဃိန့ၣ်ဒီး လၢအကျါနီၣ်ဒီးဖုအီသံးတဂၤ, ဖုအီသံးတဂၤန့ၣ် နကသ့ၣ်တၢ်တဲဒၣ်တပျံၤတဲပြဲဘၣ်, ဘၣ်ဒီးလၢကျီလၢကျါန့ၣ် တၢ်အူတၢ်ပီလၢကန့ၢ်ယၤ တစဲးဖိတမှဲးဖိန့ၣ်, ကွၢ်ဒီး ဟဲ ဖိသ့ၣ်လံၤသ့ၣ် ဒ်လဲၣ်ဒ်လဲၣ်ဂ့ၤဒီး သုမ့ၢ်မၢကလဲၤထီၣ်ဟံးဝဲဒၣ်တၢ်လံၤမုၢ်နၤဒီးကၠိဒီး သုဘၣ်ငါသးတပီၢ်နီၤ တဲဝဲဒၣ်. ပှၤတၢ်တဲက့ဝံၤန့ၣ်တပီၢ်ဒီး လၢပဖုခံးခါဒီးနဲနၤဝဲလဲၣ်, နအီၣ်မ့ၢ်သ့ဒီးတူၢ်ဖးယံာ်ဝဲဒီး, တဘျီတဝီသးပှၢ်န့ၣ်တၢ်ဃုထၢတအိၣ်နၤ, ကပာ်ပှၤသံကၠိယဲဒီးပာ်တသ့သ့ဒီး သးကညီၤဘၣ်လၢပှၤသံတဂၤက့. တဘျီန့ၣ် တဝီသးပှၢ်ဒီးတဲလိာ်သးဖဲန့ၣ် ပှၤဒူဖိတဝီဖိန့ၣ် ကထုးထီၣ်တဂၤတဘးခံဘး တဂၤတဆံးဧါ, ပှၤလၢက့အိၣ်သ့ၣ်တဖၣ်န့ၣ်မး, ထုးထီၣ်ပှဲၤထီၣ်တပီၢ် ပကဟ့ၣ်လီၤဝဲဒၣ်ဖုအီသံးတဂၤအံၤ ကဲ တဝီသးပှၢ်တဲအီၤ ကဟ့ၣ်နၤဒၣ်ဝဲတပီၢ်န့ၣ်, လဲၤထီၣ်ဟံးန့ၢ်ဝဲဒၣ်ဖိဒိၣ်မုၣ်န့ၣ် အကၠိဒ်နၤဟါ, သ့ဝဲသု, သ့ဝဲသု. တဘျီန့ၣ် ဖုအီသံးန့ၣ်လဲၤထီၣ်လံ, ကးကၢ, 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 ဝါ ထီၣ်ထီၣ်ထီၣ်တုၤလၢသ့ၣ်ကြၢးဆိးတၢ်ဖးထီတီၤန့ၣ်, ကၠိဖိန့ၣ် ဖီၣ်ထီၣ်ဝဲဃဲၤန့ၣ် ဖးပျဲယါလီၤဖဲ ပှၤစၢလီၤကီပျံၤဘိန့ၣ် ထီၣ် ကၠိဖိန့ၣ် နီၢ်ဖီလ့ၣ်န့ၣ် အကၠိန့ၣ်လီၤ, တလီၤတဲာ်န့ၣ် သီၣ်ဒီးညါကျီ, မ့ၢ်အစုကၤခီကၤတဲအဘၣ်နၤ, ဝါ တဘျီန့ၣ် ဖုအီသံးန့ၣ် ဟဲက့ၤလီၤလံ, ဟဲက့ၤလီၤတုၤဘျီဒီး ဝါ တၢ်ပှၤလဲၤဝဲပှၤလဲၤဖီၣ်ဘူးတဘူၣ်ဝဲ, လီၤဖုအီသံးတဲဝဲ, သုဟဲဖီၣ်စၢၤလီၤသးယသုတဲဝဲ, ဒီးတဝီသးပှၢ်ဒီးပှၤဒူဖိတဝီဖိယဲန့ၣ်ဒီး ပှဲၤဖီၣ်စၢၤဝဲလၢတၢ်တဲအီၤ ဒ်လဲၣ်ဒ်လဲၣ်ဂ့ၤဒီး နကွၢ်ကျဲၤဝဲလီၤ ပှၤငါနၤဒီပီၢ်ညါဒီး ဒၣ်ဝဲ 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 တဲဝဲဒၣ်, ဝါ နသုသ့ၣ်ဒီး နသုအ့ၣ်အါဆံၣ်အါ, တဲကတၢၢ်န့ၣ် ဖုအီသံးဒီးန့ၣ်, အဝဲတခဲဝဲဘၣ် မ့ၢ်အနၢအုးဧါ တနၢအုးဧါ ပှၤကၠိန့ၣ်နၢပှၢ်နၢယလဲၣ် နသ့ၣ်အဝဲတခဲဘၣ်, ဖးပျဲလဲၤဖီဒီးနီၢ်ဖီလ့ၣ်အကၠိန့ၣ် ဖးပျဲပဲာ်ထီၣ်ဖံဘၣ်ခိၣ်ဃဲ, ကဲ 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 က့ၤခီက့ၤခီတဲဝဲဒၣ်, က့ၤပာ်ဆိပာ်စၢၤလၢသးဟံၣ်ပူၤလီၤ, အဃိန့ၣ် ခဲဂီၤမးဒီး ပကဆးမသးက့ၤ အဃိန့ၣ် တဲပိစၢ်န့ၣ် မ့ၢ်သီခါဖၠၣ်အိၣ်ဧါ တအိၣ်ဧါဒ်တဘၣ်ဘၣ်နၤ, ဘၣ်မနုၤဃိဒီး ဒ်သိးလၢမိၢ်ပၢ်ဖံဖုခံးသ့ၣ်မတၤခါခါမးအိၣ်ဒံး တၢ်တနီၤနီၤန့ၣ် အိၣ်လၢပှၤမၤလၢမိၢ်လုၢ်ပၢ်လၢ်တကပၤလီၤမးဒ်ဧါ, တၢ်မၤဘၣ်သီခါဒ်ဘၣ်သီခါအိၣ်တနီၤ, ပှၤမိၢ်လုၢ်ပၢ်လၢ်တနီၤ လၢပှၤအီၣ်ဃ့အီၣ်ဘှါန့ၣ် ပှၤအိၣ်ဃုာ်ယီဃုာ်လီၤမး ပှၤတအ့ၣ်လိာ်သးဆးက့လိာ်သးလၢတၢ်ဘူၣ်တၢ်ဘါဘၣ်ဖဲန့ၣ်, တဘျီန့ၣ် တၢ်တဲဝဲဒၣ်ပှၤက့ၤ က့ၤက့ၤက့ၤတုၤလၢဖုအီသံးလီၤန့ၣ် ဖုအီသံးန့ၣ် အိၣ်တဂၤဒီးယလီၤ, ဖိဒိၣ်မၤတအိၣ်ယဘၣ်ဝဲန့ၣ် မ့ၢ်ကၠီပှၢ်တကၠီပှၢ်ဒ်တဲဘၣ်ဘၣ်, က့ၤထီၣ်ပာ်ဝဲဒၣ်လၢအဟံၣ်ပူၤလီၤန့ၣ် မၤဒီးခုးတခၢၣ်မၤယၣ်ထါသ့ကစုသ့ကစီဝဲမုၢ်မုၢ်နီၢ်နီၢ်ယလီၤ. တဘျီတဝီသးပှၢ်ဒီးပှၤဒူဖိတဝီဖိန့ၣ် ပှၤဆ့ၣ်နီၤတဲသကိးတၢ်ဖဲန့ၣ် နံၤနူၤ နံၤနူၤနံၤနူၤန့ၣ် အတဲအကဲဖုဧၢ, အံၤဒ်ပငါနၤတပီၢ်ဒီး ခဲမုၢ်ဆ့ၣ်မးပကဟ့ၣ်နၤနီၤ, အဃိန့ၣ် တၢ်တဟါညါအံၤသ့ၣ်မတၤဒီး ကတဲာ်ကတီၤဘၣ်သ့ၣ်မုၢ်ဝၣ်ခံနၤဟါ, ဒီးနဟ့ၣ်ဖးလၢ်ဒီးသ့ၣ်မုၢ်ဒီဒူၣ် ပကဒွဲၣ်ဒီးဖဲနဟံၣ်ကပၤလီၤ တၢ်တဲအီၤ, သ့သ့သ့ဒွဲၣ်ဒီးဖဲကပၤ သးကမၤန့ၢ်နၤပြးလီၤတဲဝဲဒၣ်, ခဲမုၢ်ဆ့ၣ်န့ၣ် နထံၣ်ဘၣ်လီၤ တၢ်လံၤမုၢ်ဂၤန့ၣ် အကၠိၣ်န့ၣ် အိၣ်ဒၣ်ဖဲသ့ၣ်မုၢ်ပူၣ်ဃိလီၤ တၢ်တဲအီၤ ကိၢ်တဂ့ၤ ကိၢ်တဂ့ၤ တဘျီန့ၣ် ပှၤဒူဖိတဝီဖိန့ၣ် တနီၤနီၤန့ၣ် တၢ်တဲဝဲဒၣ်ဆ့ၣ်နီၤအီသံးအီမံၤ, တဲသူၣ်ဖှံသးဖှံ ခဲန့ၣ်ကဘၣ်လၢ 9 နၣ်ရံၣ်ဘျဲၣ်ဘျဲၣ်လီၤဒီး ပှၤဒူဖိတဝီဖိတနီၤနီၤဒီး ပှၤက့ၤဝဲလၢတဂၤလၢဟံၣ်တဂၤလၢဃီန့ၣ်, တုၤလၢပှၤက့ၤလၢအအိၣ်ထီၣ်က့ၤဝဲဒၣ်ဖုအီသံးတဂၤန့ၣ်, တမ့ၢ်ဒီးမတၤဒုးကဲထီၣ်သး မတၤဒုးကဲထီၣ် တမ့ၢ်လၢပှၤထံၣ်ထွဲပှၤထွဲကံ ပှၤသ့ၣ်ညါတၢ်နီတမံၤဘၣ်. ဖဲန့ၣ်ဒီးပှၤဒူဖိတဝီဖိန့ၣ် က့ၤဝဲလၢဟံၣ်လၢဃီဒီးက့ၤမံအိၣ်န့ၣ်, မံ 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 မံဒီးတၢ်န့ၣ် တၢ်တဲဝဲဒၣ် ကဘၣ်လၢဂီၤခီ 1 နၣ်ရံၣ်ဧါ 2 နၣ်ရံၣ်ဖဲန့ၣ်, ဖုအီသံးန့ၣ် အကလုၢ်သီၣ်နီၤဧၢ, ဟ့, မၤလၢၤဘၣ်, မၤလၢၤဘၣ်တဲဝဲဒၣ်, မၤလၢၤဘၣ်, ဟံးက့ၤန့ၣ် ယတဟံးလၢၤဘၣ်ဒီး ယတမၤလၢၤဘၣ် ဝံသးစူၤ, ကိးပသူန့ၣ် လၢမုၢ်နၤတၢ်ခံန့ၣ် ပှၤဒူဖိတဝီဖိဖဲဟ့ၣ်ခိၣ်ဟ့ၣ်ဃၢၤတခွ့တခွါဒီး တၢ်မၤဘၢၣ်စၢၤဒုးဘၢၣ်စၢၤအိၣ်ဖးယံၤညါယဲၢ်, တၢ်မၤမုၢ်နၤတၢ်ခံဒီး နၢ်ဟူဝဲကလုၢ်န့ၣ်ဖျိးဖးယံၤညါ, မ့ၢ်ဘၣ်ဃးလၢဖုဖုမးန့ၣ် နၢ်ဟူဝဲဒၣ် တၢ်ဟံၣ်န့ၣ်အိၣ်ဖဲန့ၣ်တခွ့တခွါန့ၣ်ယဲၢ်လီၤ. ဒီးပှၤဒူဖိတဝီဖိနီၢ်လီၤအ့ဒီး ဖုအီသံးအကိးပသူကိးပတီၤဘၣ်မနုၤလဲၣ်, ယတမၤလၢၤဘၣ် တဟံးလၢၤဘၣ် ဒီးကိးပသူကိးပတီၤ, ပှၤဆိကမိၣ်သးဘျီခီၣ် တၢ်ဂ့ၢ်တၢ်ကျိၤလီၤတိၢ်လီၤဆီယဲၢ်နီတမံၤဘၣ်လဲၣ်. တဘျီန့ၣ် ပှၤဒူဖိတဝီဖိမုၢ်နၤတၢ်ခံဒီး စံၣ်လီၤတမုာ်လီၤယဲၢ်ဘၣ်. တဘျီမံဝဲဒၣ်, မံ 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 မံန့ၣ် တၢ်တုၤတၢ်ပၢၢ်တုၤလၢမုၢ်ဝါထီၣ်တၢၤဘျီဒီး ပှၤဒူဖိတဝီဖိဒီးတဝီသးပှၢ်န့ၣ် ပှၤဟဲအိၣ်ဖှိၣ်ရိဖှိၣ်တုၤဖဲဖုအီသံးဟံၣ်ခီၣ်ထံးဒီး ပှၤထံၣ်ဝဲသ့ၣ်မုၢ်ပူၣ်အခိၣ်န့ၣ်ဒုး ပာ်တၢ်သ့ၣ်မုၢ်ဒီဒူၣ်လံ အတၢ်မၤဒုးတယၢတဝၢ်ဒံးဘၣ် ကဘၣ်ပာ်ဝဲမူးမူးနီၢ်နီၢ်မးမး. ဒီးတဝီသးပှၢ်ဒီးပှၤမုၢ်လံၤမုၢ်ဝါတနီၤဖဲလဲၣ် ဖုအီသံးတဂၤအံၤဒီး ငါအီၤတၢ်ဝံၤဒီးဝဲမၤဝဲတကပၤပၤတကပၤပၤဖဲလဲၣ်နၤ, မနၤကအီသံးကိးပသူ ဘိညါဒီနၤဒုးမ့ၢ်ဝဲလီၤ. ပှၤသံကၠိဘၣ်န့ၣ်တပာ်ထီၣ်တဘၣ်လံ. ဝဲဖု, ဝဲဖုဧၢ, ဝဲယုၢ်, တဘျီန့ၣ်မၤတဘၣ်န့ၣ် ပှၤကိးခံဝီသၢကဲ ပှၤလဲၤထီၣ်ဃီတဝဲ. တဘျီန့ၣ်ပှၤလဲၤထီၣ်ဝဲန့ၣ်, ပှၤလဲၤထီၣ် လဲၤထီၣ်လဲၤထီၣ်တုၤဖဲဟံၣ်ဝံၤန့ၣ် ပှၤဖုးမၤဆၢဖုးနၤဧၢ, ဒီးပှၤထံၣ်အဖဲပှၤသံပှၤမိၢ်ဒၢတၢ်န့ၣ် အဟၢဖၢန့ၣ် လီၤဘဲကလံ. ပှၤဖှဲးထုးထီၣ်ဝဲဒၣ်အဖိနၤဧၢ တၢ်တဲဝဲဒၣ်, ပှၤဖှဲးထုးထီၣ်အဖိလီၤဒီး ပှၤလဲၤကွၢ်တၢ်လၢဖၣ်ကပူၤထံးဖဲန့ၣ်တကပၤန့ၣ်, လၢဆီခိၣ်န့ၣ် တၢ်တဲဝဲဒၣ်အိၣ်ဒီးတပၢၤဟီၣ်ခိၣ်ဖဲန့ၣ်တဖျၢၣ်, ပှၤတ့တပၢၤဟီၣ်ခိၣ်လၢညါပှၤသူဝဲသ့ၣ်တဖၣ်န့ၣ်, ဖဲတပၢၤဟီၣ်ခိၣ်အပူၤန့ၣ် အိၣ်ဒီးဖိသၣ်တဂၤဖဲန့ၣ်, ဖိသၣ်ဟီၣ်ငဲဂီၤဘ့လၢဟၢဖၢပူၤ ပှၤဖှဲးထုးထီၣ်လီၤဒီး ပှၤချီထီၣ်ယဲၢ်န့ၣ်မး. ဒီးမ့ၢ်ဘၣ်ဃးတဝီသးပှၢ်ဒီးပှၤဒူဖိတဝီဖိဒီး ထံၣ်န့ၣ်လီၤကမၢကမၣ်ဒီးသူၣ်ပိၢ်သးဝးပျံၤဒီးဒၣ်ယဲၢ်နၤ, ဒီးမ့ၢ်ပှၤတဂၤဒီး မၢကွၢ်ပှၤသံဒီးမ့ၢ်မၤထီၣ်ဝဲပိၢ်စၢ်ကလဲၣ် ဖှဲးထုးထီၣ်ပှၤဖိမ့ၢ်ကအီၣ်ဝဲဟီ, မ့ၢ်ကမၤလၢတၢ်အူတၢ်ပီ ကမၤလၢပှၤဖိဃ့ခီဟံၣ်ခီဃီယဲၢ်န့ၣ်ဟီ, ပှၤတယာ်တဘၣ်ဘၣ်မးဒၣ်, တဘျီပှၤကွၢ်လၢအကစၢ်ဒီးရံးဒၣ်ဖဲန့ၣ်ပူၤကနံၤ ပှၤလဲၤကိးဝဲဖု, ဖု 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 ဖု, ဂဲၤထၢၣ် ဂဲၤထၢၣ် ဂဲၤထၢၣ်, နဘိနမူသ့, ဂဲၤထၢၣ်ဖု ဖုန့ၣ်တသီတသဲ တစံးဆၢတၢ်နီတမံၤဘၣ်. ပှၤကိးဖဲန့ၣ် တဝီဝီခံဝီအ့ ပှၤဖီၣ်ပၠးဒီးအလိၤန့ၣ် အိၣ်မးချံပံလၢ်ဒီး မုၢ်နၤခီတၢ်ဂိၢ်တၢ်ချံပိၢ်ဆီဒီး ပှၤတလၢယၢ်ဘၣ်လီၤဒီး တၢ်ချံဝဲသးယဲၢ်နၤ, ခံဝီသၢဝီဖီၣ်ကွၢ်လၢအသွံၣ်ကျိၤနၤ, အစုဒ့ကီၤသ့ၣ်မတၤ, အကိာ်ဘိသ့ၣ်မတၤ ပတုၤလၢနါဒ့ခံမးကလံၤထီၣ်ဘၣ်ဒီး ပှၤတဝီဖိန့ၣ်ဂုၤလီၤလီၢ်ခံအိၣ်ထီၣ် တဝီသးပှၢ်ဧၢ, ဖုအီသံးဒ်လွဲၢ်လံ တဲဝဲဒၣ်, ဟါ, လွဲၢ်လံဧါ, တဘျီတဝီသးပှၢ်လဲၤလီၤဖီၣ်ကွၢ်ဃဲဃဲနၤ တၢ်သံသပှၢ်ကတၢၢ်နၤ, မ့ၢ်မတၤဒုးကဲထီၣ်သးတအီတမံၤလဲၣ်နၤ, တၢ်မၤဒီးပှၤဒူဖိတဝီဖိတနီၤနီၤကွၢ်လီၤဒီး သူၣ်ဘၣ်ဖှီၣ်သးဘၣ်ဖှီၣ်တကဲလၢၤယဲၢ်ဘၣ်နၤ, ကွၢ်လီၤဒီး ဒီးမ့ၢ်ဖိဒိၣ်မုၣ်နီၢ်ဖီလ့ၣ်တဂၤဒ်ဒီး တၢ်တူၢ်ဘၣ်ခီၣ်ဘၣ်ဒီးကစၢ်ဒၢတၢ်န့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်တကထြၢထြၢလံ, အံၤဒီးပှၤဖှဲးထုးထီၣ်ဒီးလၢအဖိဒီးတထံၣ်ဒ်န့ၣ်, ဘၣ်ဒီးလၢတၢ်သူၣ်ဒိၣ်သးဖျိးပူၤန့ၣ် အဝဲက့ၤဂဲၤတၢ်ဘၣ်ဃးလၢ ပတဲမးဖုအီသံးအီၤဒီး, ဒီးဖုအီသံးဒီးဖုအီသံးလီၤ အိၣ်တသ့ဆိတသ့ဘၣ်. တဘျီန့ၣ်တၢ်တဲ မ့မ့ၢ်လၢအဟၢဖၢလီၢ်န့ၣ်တၢ်အပှ့ၤကဖုဒုးအိၣ်လီၤ အဖိန့ၣ်လီၤမၢ်ဖဲန့ၣ် တမျိးတဝီသးပှၢ်န့ၣ် တၢ်တဲအီၤ ကဲ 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 ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်, လဲၤလဲၤလဲၤဟံးန့ၢ်က့ၤဖိသၣ်ဖဲတပၢၤပူၤန့ၣ်. တဘျီန့ၣ် ပှၤလဲၤဟံးတဘူၣ်နီတဂၤနၤ, ပှၤလဲၤဟံးတဘူၣ်နီတဂၤလီၤဖဲန့ၣ် ဘၣ်လၢဖါတံၢ်သ့ၣ်မ့ၢ်ဟဲတုၤလီၤနီၤ, ဖါတံၢ်သ့ၣ်မ့ၢ်တဲဖျီမနုၤဒုး တၢ်ဂ့ၢ်တၢ်ကျိၤကဲသးလီၤ. ပှၤတဲဒိၣ်ဖုဘၣ်ပိာ်ဘၣ်ပိာ် နဲနဲထီၣ်လၢဘျးဖိတဝဲ. ဖါတံၢ်သ့ၣ်မ့ၢ်လဲၤထီၣ်ဒ်ဖုးမၤစၢၤဖုးဒီး ထံၣ်ဝဲဒၣ်တၢ်ဂ့ၢ်တၢ်ကျိၤကဲသးန့ၣ် ဘျီတဝီသးပှၢ်ဃ့တၢ်မၤစၢၤဒီး ပှၤမၢလဲၤဟံးန့ၢ်အဖိသၣ်တဂၤန့ၣ် ပှၤလဲၤဟံးထီၣ်ဖဲတပၢၤတဖျၢၣ်န့ၣ်ပူၤလီၤဒီး ပှၤဟဲက့ၤဘိၣ်ထီၣ်လၢ တၢ်က့ၤမနၤက့ၤလီၤ ပှၤဖးဖဲအမိၢ်ကပၤန့ၣ်. တဘျီန့ၣ် ပှၤဒွဲၣ်ထီၣ်က့ၤဖဲဖုသ့ၣ်မ့ၢ်ဟံၣ်ခီၣ်ထံးန့ၣ်, ဖုသ့ၣ်မ့ၢ်အကစၢ်သ့ၣ်ပှၤဘၣ်ဒွဲၣ်ထီၣ်ဖဲန့ၣ်က့လီၤ, ပှၤမၤသ့ၣ်မ့ၣ်ပူၣ်ဃီဃီတပူၣ်, တုၤလၢပှၤဒွဲၣ်ထီၣ်ဝဲဝံၤတဘျီန့ၣ် ပှၤဒူဖိတဝီဖိဒီး မ့ၢ်ဘၣ်ဃးလၢဖု မ့ၢ်ဘၣ်ဃးဒီးလၢဖုအီသံးအဟံၣ်န့ၣ်ဒ်မ့ၢ်ပှၤဃိလီၤ ပှၤဒွဲၣ်ထီၣ်ဒီးတတဲဝဲက့ဘၣ်. တုၤလၢပကတဲမး ပှၤမၤဂ့ၤမၤဝါက့ၤ ပှၤမိၢ်ဒၢနီၢ်ဖီလ့ၣ်တဂၤန့ၣ်ဝံၤလီၤဒီး ပှၤဒူဖိတဝီမ့ၢ်ဆိကမိၣ်ဒီး တၢ်ဂ့ၢ်တၢ်ကျိၤန့ၣ်တကဲထီၣ်သးလၢၤဘၣ်. ဘၣ်ဆၣ်သနာ်က့အံၤန့ၣ် မုၢ်မ့ၢ်ဟါမုၢ်မ့ၢ်ဟါန့ၣ် ဒ်သိးလၢဟံၣ်လီၢ်ခံ ဒ်သိးလၢထံဆၣ်ပူၤန့ၣ် တၢ်သီၣ်ထူ ဒ်သိးလၢယနီၢ်ဖီလ့ၣ်အိၣ်ဒံးအခါန့ၣ် အဝဲဟဲဆါဝဲဒၣ်ဒ့ၣ်ဖိညၣ်ဖိန့ၣ် ဟဲပတုာ်တၢ်ဖဲထံဆၣ်ပူၤန့ၣ် အဘၣ်တဲာ်လၢတၢ်တၢၣ်မနုၤတၢၣ်သီၣ်ထူန့ၣ်, မ့ၢ်လၢဖိဖုအမိၢ်န့ၣ် တၢ်တဲလဲၤထီၣ်ကွၢ်တၢ်တဘျုးပညါလၢမုၢ်နၤတၢ်ခံးန့ၣ် တထံၣ်လၢပှၤကညီနီတဂၤဘၣ်. တဘျီန့ၣ် တၢ်မၤတနီၤနီၤန့ၣ် တၢ်တဲဒၣ် အထံၣ်ဒီးနီၢ်ဖီလ့ၣ်ယ့ၣ် လၢမုၢ်နၤတၢ်ခံးန့ၣ် အတၢ်ဝၢ်ချံတဂၤ နတၢ်ဟီၣ်ပၠးသးတကုာ်နီၤ. နီၢ်ဖီလ့ၣ်န့ၣ် တဟဲလီၤဝဲနၤလၢလီၤပျံၤလီၤဖုးယဲန့ၣ်ဘၣ်. အဟဲလိၣ်ဖျါဒီးသးလၢညါပူၤကွံာ်အိၣ်မူဒံးအခါဒီးမၤညီနုၢ်ဝဲဒီး အဝဲထံၣ်ဝဲယဲန့ၣ်လီၤ. တၢ်မၤတနီၤနီၤန့ၣ် တၢ်တဲလၢတၢ်လဲၤတၢ်က့ၤယံၤတနီၤနီၤန့ၣ် အဝဲထံၣ်အလၢလီၤပျံၤလီၤဖုးန့ၣ်အိၣ်ဒီး ထံၣ်အဘၣ်ဃးလၢနီၢ်ဖီလ့ၣ်န့ၣ် တၢ်တဲဝဲဒၣ် အလဲၤဝဲဒၣ်အဝဲပှၤဒူဖိထီဖိနီၤ လဲၤဝၢ်ချံန့ၣ် ဘူးဒီးလၢကိးဖိတဘ့ၣ်န့ၣ်ဒီး ထံၣ်ဝဲနီၢ်ဖီလ့ၣ်န့ၣ် အတၢ်ကွၢ်ဃီန့ၣ် ဝၢ်စုဝၢ်ခီလီၤန့ၣ် မဲာ်ထံမဲာ်နိဒီးဟီၣ်ဒီးယၢၤ ဒီးတနီၤနီၤန့ၣ် ထံၣ်ဒီးလၢအတၢ်လဲၤထီၣ်တံၢ်လၢသ့ၣ်ခံန့ၣ် လဲၤထီၣ်လဲၤထီၣ်ဝးမးဖဲသ့ၣ်လိၤလီၤဒီး ဘံထီၣ်လဲၤပျံၤမူမူနီၢ်ကၠီၣ်လီၤဝဲအကိးဒီးညိလီၤဝဲဆူ ဘၣ်နီၤန့ၣ် ကဒုးထံၣ်က့ၤဝဲဘၣ်ဃးလၢပူၤကွံာ်တချုးလၢအဝဲကၢၢ်သံလီၤကီးန့ၣ် မ့ၢ်တဲမတၤဒုးတၢ်ဂ့ၢ်တၢ်ကျိၤကဲထီၣ်သးလဲၣ် မ့ၢ်မၤဝဲက့လဲၣ် မ့ၢ်နဲၣ်ပၠးဝဲပှၤဒူဖိတဝီဖိက့န့ၣ်ဟီ ဒီးပှၤဒူဖိတဝီဖိတနီၤနီၤဒီးပျံၤက့ ပှၤကွၢ်ဒီးနီၢ်ဖီလ့ၣ်ဒီးတၢ်က့ၤဘၣ်ဒံးလၢလီၢ် တက့ၤဘၣ်ဒံးလၢကျဲလၢလီၢ်မုၢ်လီၢ်ခုၣ်ဒံးဘၣ်. တဘျီန့ၣ် တၢ်တဲပှၤဒူဖိတဝီဖိဒီးတၢၣ်ပီၣ်တၢၣ်ပီဒီးတဝီသးပှၢ်န့ၣ် တဘျီန့ၣ် ပှၤလဲၤဖံးန့ၢ်သီခါပှၢ် ဒ်သိးတဲသုးမုၢ်ဂၢၢ်သိးန့ၣ် မ့ၢ်ဘၣ်ဃးလၢဘၣ်မနုၤဃိလဲၣ် ပှၤအီၣ်ဃဲၤပှၤအီၣ်ဘှီနာ်က့တနီၤနီၤဘၣ်သီခါအိၣ်လီၤထံဧါ တနီၤနီၤမၤခံခါလၢာ်ဒီးအိၣ်ဒီးက့ အဃိန့ၣ် ပှၤလဲၤဖံးန့ၢ်သီခါပှၢ်န့ၣ် သီခါပှၢ်န့ၣ် ဟဲက့ၤမၤဘူၣ်န့ၣ်နဲၣ်ကဒီးန့ၢ်အကျဲ ပှၤမၤတၢ်လၢကတီၤပှဲၤ ပှၤရဲၣ်ပၠးန့ၢ်အထံ ပှၤမၤန့ၢ်အီၤလၢမူးမူးနီၢ်နီၢ်ယလီၤ ပှၤမၤဘူၣ်မၤဘါနီၤဖးဒိၣ်ညါ တုၤလၢပှၤမၤဘူၣ်မၤဘါဝံၤန့ၣ် အဝဲဆိကမိၣ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကလီၤမၢ်က့ၤ တၢ်မ့ၢ်တလီၤမၢ်ဘၣ်နၤ တၢ်တဲဝဲဒၣ် ကိးဘျီ ကိးဘျီ ကိးဘျီန့ၣ် တၢ်မ့ၢ်ပှၤထံၣ်ဒုးပှၤထံၣ်စှၤလီၤက့ၤ ဒ်သိးလၢနံၣ်ဒိၣ်လါထီဒုးပှၤထံၣ်ဝဲထီဘိလီၤ. နီၢ်ဖီလ့ၣ်န့ၣ် အိၣ်ဒၣ်ဖဲကိးတဘ့ၣ်န့ၣ် ဒီးဟီၣ်ဒီးယၢၤ အဃိန့ၣ်ဒီးပှၤဒူဖိတဝီဖိတနီၤနီၤ ကွၢ်ဒီးသူၣ်ကညီၤသးကညီၤဒီးဝဲက့ၤ ဘၣ်ဒီးတၢ်လဲၤတဘၣ်က့ၤတဘၣ်လီၢ်တအိၣ်ကျဲတအိၣ်တအီၣ်ဘၣ်တအီဘၣ် ပှၤဒူဖိတဝီဖိန့ၣ် တၢ်တဲဝဲဒၣ်တၢၣ်ပီၣ်တၢၣ်ပီကဒီးတဝီသးပှၢ်ဒီးပှၤလဲၤတ့န့ၢ်အီၤနၤစ့ဝဲန့ၣ်တဖျၢၣ် အဃိန့ၣ် တဘျီခီဒီးပှၤမ့ၢ်လဲၤဘၣ်ကျဲန့ၣ် ပှၤလဲၤပာ်န့ၢ်အကိၣ်ဖိနီၢ်ဖိ အတၢ်ထံတၢ်နိတစဲးဖိတမှဲးဖိ ဒ်သိးကအီၣ်ဘၣ်ကအီဘၣ်ဝဲအဂီၢ်န့ၣ် အဃိန့ၣ်ဒီး တၢ်လီၢ်တၢ်ကျဲန့ၣ် တၢ်တုၤလၢမုၢ်မဆါတနံၤအိၣ်ဒံး တၢ်မ့ၢ်တတဲဖျါဘၣ် မ့ၢ်တၢ်လီၢ်တၢ်ကျဲဖဲလဲၣ်. မ့မ့ၢ်ယၤဒီး ပှၤမ့ၢ်တဲယၤယတဲဘူးလီၤ. ဒူသဝီမံၤကၠီသူကၠီဝါ ပှၤမ့ၢ်ကိးပၠးယကိးပၠးဘူးကလၢာ်လီၤ. တၢ်မ့ၢ်လၢပှၤတဲပၠးဝဲမ့ၢ်တဘူၣ်ဒီး ပတဲတသ့ဒီးက့ဘၣ်နၤနီၤ. အဃိန့ၣ် သုကဘၣ်နၢ်ပၢၢ်တစဲးဖိ အဃိန့ၣ်န့ၣ် မ့ၢ်ဘၣ်ဃးလၢနီၢ်ဖီလ့ၣ်အဂ့ၢ်အကျိၤန့ၣ် ကတၢၢ်ဝဲဒၣ်ဖဲလီၤနီၤ ဒီပုၢ်ဒီဝဲၢ်သ့ၣ်နၤနီၤ. တၢ်မ့ၢ်နၢ်ဟူလၢသူၣ်က့သးပှၢ်တဲဒၣ်ဒ်သိးလၢပှၤသံဆူၣ်သံကၠီၤန့ၣ် တနီၤနီၤလၢကၢၢ်သံလီၤကီသ့ၣ်မ့ၢ်ဂ့ၤ, မၤသံလီၤသးသ့ၣ်မ့ၢ်ဂ့ၤ, ညိသံလီၤသးသ့ၣ်မ့ၢ်ဂ့ၤ, ဆဲးသံလီၤသးသ့ၣ်မ့ၢ်ဂ့ၤန့ၣ် တၢ်လၢပှၤသံဆူၣ်သံကၠီၤန့ၣ် အဝဲသ့ၣ်န့ၣ် ကဘၣ်တူၢ်ဘၣ်က့ၤဝဲနွံစိၤနွံဃၣ် အဒိတၢ်တဃၣ်ညါအံၤန့ၣ် အဝဲကဘၣ်အိၣ်မူဒၣ်ဘၣ်ဃးလၢအနံၣ် 70 နီၤ ပပာ်လီၤအဒိ နံၣ် 70. တၢ်မ့ၢ်နံၣ် 70 န့ၣ် တတုၤဒံးဘၣ်. ဖဲအနံၣ် 30 န့ၣ် အဝဲကၢၢ်သံလီၤကီ, ကၢၢ်သံလီၤကီန့ၣ် လဲၤတဘၣ်က့ၤတဘၣ်နီတကၠိကၠိဒံးဘၣ်. အဃိန့ၣ်ဒီး ပှၤကထံၣ်နံၣ်ဒိၣ်လါထီန့ၣ် ပှၤထံၣ်တလီၢ်လီၢ်ဖဲကၢၢ်သံလီၤကီဝံၤ ကၢၢ်သံလီၤကီ, ကၢၢ်သံလီၤကီဝံၤ ကၢၢ်သံလီၤက့ၤန့ၣ် ကဘၣ်ထီၣ်ဘးလၢအနံၣ် 70 ဒ်သိးအသးသမူကတၢၢ်အလီၢ်မ့ၢ်ဘၣ်ဒီး အဝဲက့ၤကဘၣ်လီၤ. က့ၤမ့ၢ်ဘၣ်ဒီးနာ်က့သ့ၣ်ဂ့ၤ မ့ၢ်က့ၤကတၢၢ်ဒီးတၢ်န့ၣ် လၢကုတဃၣ် အဒိ ပှဲၤထီၣ်ဒီးနံၣ် 30 လံန့ၣ် အကဒိၣ်ပိာ်မုၣ်ကဂ့ၤ အကအိၣ်ဘီၣ်ကအိၣ်ညါ သိၣ်ဖှံသးဖှံဖဲလဲၣ် သိၣ်ဖှံသးဖှံန့ၣ် မ့ၢ်ပှဲၤထီၣ်ဒီးနံၣ် 30 န့ၣ် ကစၢ်န့ၣ်ကဘၣ်ကၢၢ်လီၤကဒီးကီလီၤ. တၢ်လၢပှၤမၤသံလီၤပှၤသးန့ၣ် တၢ်တဲဝဲဒၣ်တၢ်ဒဲးဘးဒိၣ်လီၤကတၢၢ် ဘၣ်မနုၤကစၢ်သးသမူမးတအဲၣ်လီၤကစၢ်သးဘၣ်. ပှၤပာ်ဝဲက့န့ၣ်မ့ၢ်နၤနီၤ, တမ့ၢ်ဒုးပှၤတဂၤဒုးတၢ်တူၢ်ဘၣ်ဒုးတမီၢ်န့ၣ်ဒုးပနၢ်ပၢၢ်လီၤ. နာ်က့ပှၤဂ့ၤတမ့ၢ်လၢပတူၢ်န့ၢ်ကိးဘျီဒဲးယဲဘၣ်, လၢတၢ်ဂ့ၢ်ဒ်န့ၣ်ဃိဒီးတၢ်တဲလွဲမ့ၢ်သုကနၣ်မ့ၢ်လီၤပျံၤဝဲနသုယၤ မ့ၢ်လီၤသးကညီၤယၤ, မ့မ့ၢ်လၢယဂီၢ်ဒုးအဝဲတလီၤပျံၤထဲန့ၣ်တၢ်ဘၣ်, တၢ်မ့ၢ်ဒုးလီၤသးကညီၤလီၤသးကညီၤ ဒ်သိးတဲပၠးသုမုၢ်ဂၢၢ်အသိးန့ၣ် တၢ်ကစၢ်ဒီး တူၢ်ဘၣ်တၢ်ခီၣ်ဘၣ်တၢ်ပိာ်မုၣ်ပိာ်မၢၤဒီးဟၢဖၢတဖျၢၣ်, ဒီးဝၤန့ၣ်မၤဒုးမၤဒၢၣ်အဲၣ်ဘၢပၠးနီၢ်ဆိ, တကးဘၣ်ဒီးသံလံမးန့ၣ်န့ၣ် ပှၤလဲၤဖှဲးထုးထီၣ်အဖိဒံး, နာ်က့ပှၤဂ့ၤဒုးသူၣ်ဒိၣ်သးဖျိးဝဲသု နတဂ့ၤဘၣ်နအိၣ်သ့က့ဝဲလဲၣ်နၤနီၤ, အဃိန့ၣ် တၢ်ဂ့ၢ်တၢ်ကျိၤတခါဒီး ဖုန့ၣ်တဲတၢ်ဂ့ၢ်နီၢ်ကီၢ်, တၢ်မ့ၢ်ဒံၣ်ဖိဖိလံၤလၢကနၣ်သ့ၣ်တရၢဒီး မ့ၢ်တနာ်ဘၣ်ဒီး တဘၣ်တၢ်နီတမံၤဘၣ်, သုကနၣ်ဒီးပာ်ဒ်သိးတၢ်ဒိတၢ်တဲာ်ကဲလံ, အဃိန့ၣ်ဒ်သိးလၢဝၤသ့ၣ်မတၤ မါသ့ၣ်မတၤဒီး ဖဲအိၣ်မူဒံးခါမး, မ့မ့ၢ်တဂၤနၤယၤသ့ၣ်မတၤ တမ့ၢ်လၢပမၤလၢပှဲၤကိးဘျီဒဲးယဲဘၣ်, တဘျီခီဒီး ဒီမါဝၤဒီး ဒဲးဃဲၤဖိကျါဖိဒီး တပနီၣ်ဒိခိၣ်ပ့းဒီး သီကျိၤကျိၤကျါကျါ တၢ်အ့ၣ်လိာ်ဆိးက့လိာ်အိၣ်လီၤမးနၤနီၤ, တမ့ၢ်လၢစုတုၤခီၣ်တုၤဒီး မၤက့တဂ့ၤ, အဃိန့ၣ် လီၤဆီဒၣ်တၢ်လၢ ပှၤမါလၢအဒၢသ့ၣ်တရၢနၤနီၤ ဝၤသ့ၣ်မတၤဒီး မ့ၢ်ထံၣ်လၢမါဒၢဒီး ကဟုကယာ်ဝဲဒၣ်စဲးဖိ, မၤလၢပှဲၤတၢ်လိၣ်ဘၣ်မ့ၢ်တဘၣ်ဘၣ်ဆၣ်သနာ်က့ဒီး တၢ်သူၣ်ဖှံသးဖှံမၤကသ့ယလီၤသၢနၤနီၤ, တၢ်မၤစုတုၤခီၣ်တုၤအီၤန့ၣ်တလိၣ်မၤဘၣ်, တၢ်မၤတၢ်တဲတဖျၢၣ်ဒီး တဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်လၢသရၣ်သမါသးဝံၣ်သီခါဖီကိးမ့ၢ်ဒီးဝံသးစူၤလီၤ, တၢ်မၤတၢ်တဲတဖျၢၣ်ဒီး ဟ့ၣ်သုတၢ်သိၣ်လိကလဲၣ်, သုကနၣ်ဒီးသုတူၢ်ဘၣ်ကလဲၣ်, ဒ်လဲၣ်ဒ်လဲၣ်သု comment ဖဲတၢ်ဖီလာ်နီၤ, ဒီပုၢ်ဒီဝဲၢ်အဲၣ်ဒိးသ့ၣ်ညါယဲ ဘၣ်မနုၤပှၤအါဂၤဒီးတၢ်ထံၣ်အါမံၤ အကြၢးထဲလဲၣ်တကြၢးထဲလဲၣ်နၤနီၤ, သုမ့ၢ် comment လီၤဒီး ပကသ့ၣ်ညါဘၣ်က့ၤ တဘျီခီဒီးပတၢ်လဲၤခီဖျိဒီးကအါထီၣ်က့ၤ လၢတၢ် comment အပူၤန့ၣ်နၤနီၤ, အဃိန့ၣ်ပတၢ်ဆၢကတီၢ်ဒုးလၢာ်လံနီၤ, ပကမၤပတုာ်ဆိမးကပှဲၤပှဲၤလီၤ, မ်သုကမၤန့ၢ်အီၤကဲ ပူၤဒုၣ်ပူၤဒါမိၢ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ, တၢ်ဘျုးလီၤ.